ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မးလီၤ. မ့ၢ်တုၤဝဲဒၣ်လၢမုၢ်လွံၢ်နံၤဟါခီန့ၣ်, မ့ၢ်ဝဲဒၣ်ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကပာ်ဖှိၣ်မၤလိသကိးကစၢ်အကလုၢ်ကထါလီၤ. ဒီးတဟါညါအံၤ ကမ့ၢ်ဝဲဒၣ်ပတံၤဒဲမူဒံသ့ၣ်, ပတံၤပယိၣ်ဂ့ၤပၢ်သ့ၣ် ညါစၢ်လါသ့ၣ်တဖၣ် ဟဲဒီးပှၤမၤဝဲသး, ပှၤရူၢ်ရူၢ်သဲးသဲးဒီး တစဲးယမံၤပှၤသုးပှၤဖိခွါ တဟါညါအံၤတၢ်မနုၤအိၣ်လဲၣ်, ယတဲအီၤ Bible study အိၣ် တဲအီၤအံၤစဲဃဲၤမုၢ်လွံၢ်နံၤတုၤလံနီၤ. စီၤယိၤဆိကမိၣ်ပှၤလၢအိၣ်လၢကၠိကရၢၢ်ဒၣ်လဲာ် တဘျီဘျီ ပသးပ့ၤနီၣ်, ဒီးပဝဲသ့ၣ်တဖၣ် ပတပာ်သူၣ်ပာ်သးဒ်ပှၤလၢအိၣ်လၢကၠိကရၢၢ်ချၢဒ်ဒွးဘၣ်တဟီ, အဃိန့ၣ် ဘၣ်မၤသ့ၣ်နီၣ်ဒၣ်သးထီဘိ လၢပဝဲသ့ၣ်တဖၣ် ပကမၤလိကစၢ်အကလုၢ်ကထါ, ဒီးတဟါညါအံၤန့ၣ် မ့ၢ်ဝဲဒၣ် နွံတနွံညါအံၤစ့ၢ်ကီး မ့ၢ်ဝဲဒၣ် လံာ်စီဆှံ အမုၢ်နံၤအဃိ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး လၢပအိၣ်လၢကီၢ်မုၢ်ထီၣ် ပဒီပုၢ်ဝဲၢ်လၢအိၣ်ဝဲဒၣ်လၢတနံၤညါအံၤလၢအမ့ၢ်ဟါလၢအဂ့ၤသ့ၣ်တဖၣ်အဂီၢ်စ့ၢ်ကီး, ပဒီပုၢ်ဝဲၢ်လၢအိၣ်လၢကီၢ်မုၢ်နုာ် လၢအမ့ၢ်ဝဲဒၣ် အခဲအံၤဆၢကတီၢ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ်ဂီၤလၢအဂ့ၤဧါ, ဒီပုၢ်ဝဲၢ်ဒ်န့ၣ်သ့ၣ်တဖၣ်စ့ၢ်ကီးအဂီၢ်န့ၣ် ပဆၢဂ့ၤဆၢဝါမ်ပကစၢ်ခရံာ် တၢ်ဃူတၢ်ဖိးဒီး ယွၤအသးမုၢ်စီဆှံ ကဒုးနၢ်ပၢၢ်ပဝဲသ့ၣ်တဖၣ် ကစၢ်ယွၤအကလုၢ်ကထါ, တမ့ၢ်ဒ်ယသိၣ်လိအသိးဘၣ်, ဒီးတဘၣ်ထံးစ့ၢ်ကီးယၤဒ် ပှၤသိၣ်လိလံာ်စီဆှံတဂ့ၤ. ဘၣ်မနုၤလဲၣ် မၤကဖဲ ယမၤထီၣ်တၢ်ဆါဟံၣ် ယဲအံၤတဖၣ် ယတကွၢ် comment ယံာ်လံ, ဖဲန့ၣ်န့ၣ် ပှၤဆှၢလီၤဝဲဒၣ် message တခါလၢ church အ page အပူၤန့ၣ် တဲဝဲဒၣ် အသင်းတော်ကတဲ့ အခက်အခဲရှိလို့လားတဲ့ like အသစ် တၢ်ဘူၣ်တၢ်ဘါ ပှၤလုၢ်ဝဲဒၣ် like အဆင်တပြေလဲ ဘၣ်နီၤ, အနီၢ်ဒ် ပြဿနာ န့ၣ် တမ့ၢ်ပှၤအဂၤဘၣ်. ယဲအံၤန့ၣ် ခီဖျိလၢယမါထီၣ်တၢ်ဆါဟံၣ်အဃိသတးန့ၣ် ယတက့ၤထီၣ်လၢတၢ်ဖီခိၣ်လၢၤ, ယကွၢ်လီၤအီကံလၢယဘၣ်ဃးသၢဘ့ၣ်လွံၢ်ဘ့ၣ်န့ၣ် ယပာ်တရံးကၤဒၣ်တဘ့ၣ်တဘ့ၣ်တဘ့ၣ်လီၤ. အဝဲသ့ၣ်တထံၣ်အီက့အသီလၢၤ, တထံၣ်လၢၤဒၣ် အီက့အသီလၢၤဒီး ပှၤကညီ position ဂၤမၤသး တဆီတလဲလီၤ ဆိကမိၣ်လၢ like လီၤလံ. အဃိန့ၣ် တနံၤအံၤတဲမၤနးမၤစၢ်အီကံအသီတစဲး, ခဲကဝၤကဆိကမိၣ်လၢ ပ like အလီၢ်လံၤအဃိသတးန့ၣ် တမ့ၢ် မ့မ့ၢ် ကွၢ် ပဘၣ်ကွၢ်လၢကစၢ် နဲကွၢ်လၢသရၣ်လီၤလၢအီကံဒၣ်က့ၤထီၣ်တၢ်ဖီခိၣ်မံတတုၤ, အဃိပှၤတဲထီၣ်ကဒီး က့ၤတဲသရၣ် ဟ့ၣ်သါန့ၣ် အဘျီ fashion တသ့ကၢ်လၢၤ, ဘၣ်မနုၤလဲၣ် ယကွၢ်နခါမူဒၣ်ဖိကါထီၣ်တစဲးလံ. အဃိန့ၣ် ဘၣ်ပဝဲသ့ၣ်တဖၣ်ပာ်အိၣ် ပဘၣ်ဖျါဝဲဒၣ်ကရှဲကဆှီထီဘိလၢကစၢ်ယွၤအမဲာ်ညါ, ဒီးအဒိၣ်ကတၢၢ်ဒ်ကစၢ်အကလုၢ်ကထါဒ်ပ upgrade တၢ်ထီဘိလီၤ. ပ update တၢ်ထီဘိလီၤ မ်လၢ တဘျီဘျီပှၤတပာ်သးဒီး ပှၤလဲၤကွၢ်ဘၣ်လၢ ပအီကံဖိလၢပတဆ့ဘၣ်ဘျီ ပှၤဆိကမိၣ်လၢ တၢ်ကစီၣ်သ့ၣ်တဖၣ်အလီၢ်လံၤအနီၢ်ဒ် တၢ်ကစီၣ်မ့ၢ်ဒၣ်တၢ်အသီထီဘိလၢပကဟ့ၣ်သ့ၣ်တဖၣ် ပကဟံးန့ၢ်လီၤ. အါထီၣ်ဆၢကတီၢ်နၤအံၤန့ၣ် ပအဲၣ်ဒိးမၤလိဒၣ်တၢ်ဂ့ၢ် အခိၣ်သ့ၣ်လၢတဟါညါအံၤ လၢပကဟံးန့ၢ်အီၤန့ၣ် မ့ၢ်ဝဲဒၣ် တၢ်သ့ၣ်ညါ ဒီးတၢ်အိၣ်မူထွဲလီၤ. တၢ်သ့ၣ်ညါ ဒီးတၢ်အိၣ်မူထွဲ အမ့ၢ်တၢ်လၢအရ့ဒိၣ် တၢ်သ့ၣ်ညါ တၢ်အိၣ်မူထွဲ တလဲစံၣ်လီၤ. ဘၣ်ဆၣ်နကနၣ်န့ၣ် မၤသးပိာ်ထီၣ်ခံကစီဒီ. အဃိန့ၣ် တနံၤညါအံၤန့ၣ် တဲဒၣ် ပှၤလၢအထုးထီၣ် producer လၢအမ့ၢ်ဒၣ် အန့ၣ် ပှၤထုးထီၣ်ဝဲဒၣ်လံာ်လဲၢ် ပှၤကဲဒိၣ်တဂၤန့ၣ် ထံၣ်ဝဲဒၣ်ပှၤမံၤဟူသၣ်ဖျါ လၢအကွဲးလံာ်ကွဲးလဲၢ်သ့ ပှၤအါဂၤအဲၣ်ဘၣ်အီၤဒီး အဝဲဒၣ်အလံာ်န့ၣ် ပှၤဆါဘၣ်ကတၢၢ်လီၤ. ဖဲန့ၣ်အဝဲဃ့ကညးဝဲဒၣ်တၢ်ဂ့ၢ်တခါ, ဒီးတဲဝဲဒၣ်ဒ်လဲၣ် ကွဲးန့ၢ်ယၤလံာ်လီၤလီၤဆီဆီတဘ့ၣ် လၢကဘၣ်လီၤဆီန့ၢ်လံာ်အဂၤ, ဒီးတကးဒံးဘၣ် လံာ်တဘ့ၣ်အံၤန့ၣ် တုၤပရၤလီၤန့ၣ် ဟီၣ်ခိၣ်ဒီတဘ့ၣ်ကဘၣ်ဖးအီၤ, ဟီၣ်ခိၣ်ဒီတဘ့ၣ်ကဘၣ်သ့ၣ်ညါ, ဒီးတကးဒံးဘၣ် တုၤဒၣ်လဲာ် ဖဲပှၤဖးဘၣ်လံာ်တဘ့ၣ်ဂ့ၤဝဲတလၢအဃိန့ၣ်, ပှၤကထုးထီၣ်က့ၤအီၤလၢပှၤတဂၤဒၣ်ဝဲတဂၤဒၣ်ဝဲအကလီၢ်ဒၣ်ဝဲစုာ်စုာ်အစှၤကတၢၢ်, ပှၤတကလုာ်အဂၤ 1000, ပှၤကလုာ်အကဖု 1000, လူမျိုးပေါင်း 1000 က translate ဝဲဒၣ် လံာ်တဘ့ၣ်လၢနထုးထီၣ်အံၤ, ဒီးတကးအံၤ လံာ်တဘ့ၣ်အံၤကဒိၣ်ဘၣ်ပှၤကလုာ်ခဲလၢာ်ခဲဆ့ ဒီးပကဆါဘၣ်မၤအီၤ. အဒိၣ်ကတၢၢ်န့ၣ် ကိးမုၢ်နံၤဒဲး ပကက့ၤ publish ပကက့ၤ publish ဘၣ်အီၤ, ပကက့ၤ ပုံနှိပ် ဘၣ်အီၤဒီး ကမ့ၢ်မဆါ the best seller, လၢအနံၣ် 400 အတီၢ်ပူၤ, တမ့ၢ်ထဲဆယ်စုနှစ်ဘၣ်, ရာစုနှစ်, ဒီးပှၤမ့ၢ်ဖးအီၤန့ၣ် မ်ပှၤအသးကဆီတလဲမစၢ်, တုၤဒၣ်လဲာ်လၢ လံာ်တဘ့ၣ်အံၤဒုးသ့ၣ်ညါက့ၤ ကစၢ်ယွၤမ့ၢ်မတၤလဲၣ်န့ၣ် ကွဲးန့ၢ်အလံာ်ဒ်န့ၣ်တဘ့ၣ်. လၢာ်မစါထဲလဲၣ် ယကတဲနၤ, လၢာ်မစါထဲလဲၣ်န့ၣ် ယကမၤစၢၤနၤ, လၢာ်မစါထဲလဲၣ်န့ၣ် ယကဟ့ၣ်နၤတၢ်မၤစၢၤလၢလၢပှဲၤပှဲၤလီၤ. ဖဲန့ၣ်ပှၤကွဲးလံာ်တဂၤဂ့ၤဂုာ်ခိၣ်, တမ့ၢ်ကန့ၢ်ပျၢ်လဲၣ်, လံာ်ထဲအံၤတဘ့ၣ်ဒုး ကဘၣ်မ့ၢ်ဒၣ်ကစၢ်ယွၤကွဲးမၤလီၤသၢ. အဃိန့ၣ် တနံၤညါအံၤ ဒ်သိးအဝဲတၢ်သံကွၢ်ခဲလၢာ်ခဲဆ့ လဲၤလၢထီၣ်ပှဲၤထီၣ်ဝဲဒၣ် လၢလံာ်စီဆှံတဘ့ၣ်အံၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် နစီကွၢ်လံာ်စီဆှံအိၣ်ဒၣ် 65 ကျပ်သားလီၤ. အိၣ်ဒၣ် 65 ကျပ်သားလီၤ. ဘၣ်ဆၣ်လံာ်တဘ့ၣ်အံၤန့ၣ် တၢ်လၢ Bible တၢ်ကတိၤလၢပစံးဝဲဒၣ်လၢ Bible န့ၣ် ဟဲလီၤဝဲဒၣ်လၢ Latin ကျိာ်, ကိးဒၣ်လၢ Biblia. အခီပညီန့ၣ် မ့ၢ်ဒၣ် best instruction before leaving earth, best instruction before leaving earth. မ့ၢ်ဝဲဒၣ်တၢ်မနုၤလဲၣ်, မ့ၢ်ဝဲဒၣ်လံာ်တဘ့ၣ် လၢတချုးပဟးထီၣ်လၢဟီၣ်ခိၣ်ချၢအံၤဘၣ်ဒီး မ့ၢ်လံာ်နဲၣ်ကျဲအဂ့ၤကတၢၢ်လီၤ. ကမ္ဘာမြေမှ မထွက်ခွာမီ အကောင်းဆုံးသောလမ်းညွှန်စာအုပ်, တၢ်လၢ Bible န့ၣ်မ့ၢ်ဒၣ်လံာ်တဘ့ၣ်လီၤ. ဘၣ်ဆၣ် ပှၤတဲဝဲဒၣ်လၢမ့ၢ်ဒၣ် best instruction before leaving earth, မ့ၢ်လံာ်နဲၣ်ကျဲအဂ့ၤကတၢၢ် လၢတချုးလၢပဟးထီၣ်လၢဟီၣ်ခိၣ်အံၤန့ၣ်လီၤ. အဃိန့ၣ် ကလီၤဝါတၢ်ကတိၤဖိတခါ လၢအကွဲးဒၣ်ဘၣ်ဃးဒီး လံာ်စီဆှံ လၢပကမၤလိအီၤတဟါညါအံၤ ဒီးပမၤလိတ့ၢ်လံအီၤန့ၣ် ကွဲးဒၣ် The Bible is the written word of God, and that's the ultimate set of given principle governing all area of life for the people of God. တကးဒံးဘၣ် ဆဲးကွဲးဒၣ် through this written God communicate His way, His law, His nature, and His saving purpose to humanity. တၢ်လၢလံာ်စီဆှံန့ၣ် မ့ၢ်လံာ်တဘ့ၣ် လၢမ့ၢ်ဒၣ်သနၢၣ်ကီသနၢၣ်ဒဲးအဂီၢ် လၢယွၤအပှၤကညီသ့ၣ်တဖၣ်ကသ့လဲၤတၢ် ဒ်ကစၢ်ယွၤအတၢ်နဲၣ်အီၤကျဲအဂီၢ်န့ၣ် မ့ၢ်ဝဲဒၣ်ကစၢ်ယွၤပာ်လီၤဝဲဒၣ်လံာ်စီဆှံတဘ့ၣ်အံၤ, ဒီးလၢလံာ်စီဆှံအပူၤန့ၣ် တၢ်ဒုးဘၣ်ထွဲဒၣ်ကစၢ်ယွၤအတၢ်မ့ၢ်တၢ် God way, ကစၢ်ယွၤအတၢ်သိၣ်တၢ်သီ God laws, ဒီးကစၢ်ယွၤအတၢ်မ့ၢ်တၢ် His nature, ဒီးတကးဒံးဘၣ် ယွၤအတၢ်အုၣ်က့ၤခီၣ်က့ၤ အိၣ်ဝဲဒၣ်လၢလၢပှဲၤပှဲၤလၢလံာ်စီဆှံန့ၣ်လီၤ. အဃိတဟါညါအံၤဒ်ပသ့ၣ်ညါလံ, လံာ်အဂ့ၤကတၢၢ်, လံာ်လၢအလုၢ်ဒိၣ်ပှ့ၤဒိၣ်ကတၢၢ်, လံာ်လၢပှၤမၤဟးဂီၤအီၤတုၤမုၢ်မဆါတနံၤဘၣ်ဆၣ်တဟးဂီၤဘၣ်, ဒီးမ့ၢ်လံာ်လၢမူကပပုၢ်ပဝဲၢ်မုၣ်သရၣ်မုၣ်မုၢ်ဒါဖးထီၣ်ဝဲဒၣ်, မ့ၢ်ဒၣ်ဖဲပမ့ၢ်ကွၢ် 2 တံၤမသ့း 3 ဆၢဖိ 16 န့ၣ်, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, တမ့ၢ်ပှၤကညီကွဲးဘၣ်, ဒီးဂ့ၤလၢသိၣ်တၢ်သီတၢ်အဂီၢ်, ဒီးလၢသိၣ်ဃီၣ်တၢ်အဂီၢ်, ပမ့ၢ်ပှၤလၢပှၤကညီလီၤသိၣ်ဃီၣ်တၢ်အဂီၢ် အခီပညီန့ၣ် နကဟ့ၣ်ဒိဟ့ၣ်တဲာ်တၢ်အဂီၢ်စ့ၢ်ကီး, မ့ၢ်လံာ်စီဆှံလၢလၢပှဲၤလီၤ. ဃၣ်လိတၢ်အဂီၢ်, ဒီးလၢသိၣ်လိနဲၣ်လိတၢ် လၢတၢ်တီတၢ်လိၤအပူၤအဂီၢ်လီၤ. တၢ်လၢလံာ်စီဆှံန့ၣ် ပှၤတကိးတၢ်လၢ အမှန်ကျမ်းစာ, ပှၤကိးလၢ သမ္မာကျမ်းစာ တၢ်ဆၢကတီၢ်ဒ်လဲၣ်ဂ့ၤ အဝဲဘၣ်ဝဲဒၣ်လီၤ. အခဲအံၤတၢ်မ့ၢ်တၢ်တီအဃိ ပှၤအ့ၣ်လိာ်ပှၤသးလီတမ့ၢ်, လၢန့ၣ်တဂၤလၢအတၢ်ဘၣ်, လံၤတဂၤလၢအတၢ်တကမၣ်ဘၣ်. အဃိအဝဲသ့ၣ်ခံဂၤအံၤန့ၣ် နတၢ်လၢဘၣ်ယတၢ်လၢတကမၣ်ဘျီ, အဝဲသ့ၣ်အ့ၣ်လိာ်တိလိာ်အသးလီၤ. ဘၣ်ဆၣ်တနံၤအံၤလံာ်စီဆှံန့ၣ် တကတၢၢ်ဝဲဒၣ်လၢတၢ်အဘၣ်ဘၣ်. အိၣ်ဝဲဒၣ်လၢတၢ်အဘၣ်အဖီခိၣ်လၢမ့ၢ်တၢ်မ့ၢ်တၢ်တီအဃိ ကစၢ်ခရံာ်တဲယဲဒၣ်အံၤ, ယမ့ၢ်ကျဲ အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ်ဒ်ပသ့ၣ်ညါလံ, တလိၣ်လၢယညိထဲအံၤဘၣ်န့ၣ်, ဘၣ်ဆၣ်တနံၤညါအံၤ ဒ်ပမၤလိကစၢ်ကလုၢ်ကထါအသိးန့ၣ် တဟါညါအံၤ တဘၣ်ပာ်လၢမ့ၢ်ဝဲဒၣ် ယဟဲဟ့ၣ်ခီဟ့ၣ်နီၤတၢ်တဂ့ၤ, မ့ၢ်တခီပကပာ်ဝဲဒၣ်လၢမ့ၢ်ကစၢ်ယွၤပၢနုာ်ဝဲဒၣ်အကလုၢ်ကထါလၢယပူၤ ဒီးအဲၣ်ဒိးပၢနုာ်စ့ၢ်ကီးဒၣ်လၢသုပူၤ, အဃိခီဖျိလၢယွၤန့ၣ် အဝဲကကတိၤတၢ်လီၤ. ဒီးသုကတဲဒီး နကလုၢ်မးတမုာ်မးန့ၣ် ယကလုၢ်မုာ်တမုာ်တဘၣ်ဟဲကနၣ်တဂ့ၤ. ယမိၢ်တဲယၤထီဘိလီၤ အဲၣ်လၢ နမ့ၢ်သိၣ်လိတၢ်ဂၤလၢပှၤဃါတၢ်လီၤ. အဃိတဘၣ်ကနၣ်ယတၢ်ဃါတဂ့ၤ, ကနၣ်လၢ ကစၢ်ယွၤအကလုၢ်ကထါန့ၣ်လီၤ. အခိၣ်တီမုၢ်ဂၢ်ပတဲတ့ၢ်လံ တၢ်သ့ၣ်ညါ ဒီးတၢ်အိၣ်မူထွဲန့ၣ်လီၤ. ပကဖးလံာ်စီဆှံတၢတတီၤ, တၢ်မၤလိလံာ်စီဆှံန့ၣ် ပဟဲလီၤသုဟဲကွၢ်လီၤယမဲာ်ဒ်အစံးဘၣ်ပံ, သုဘၣ်ကွၢ်ကီကစၢ်ယွၤမဲာ် လၢမ့ၢ်ကစၢ်အကလုၢ်ကထါသ့. မးသဲအဆၢဒိၣ် 5 အဆၢဖိ 18 န့ၣ်တဲဒၣ်လဲၣ်, မူခိၣ် ဒီးဟီၣ်ခိၣ်န့ၣ် ကဒံကွံာ်ဝဲ, မ့မ့ၢ်ယကလုၢ်ကထါန့ၣ် ကိးဂၤဆိကျၢၤဝဲလီၤ. လံာ်စီဆှံတနီၤကွဲးဒၣ် ဖျၢၣ်စံဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်ဒီး ဟးဂီၤတသ့ဘၣ်. အဃိတနံၤအံၤန့ၣ် တၢ်ခဲလၢာ်ကဟးဂီၤလီၤ. တၢ်ခဲလၢာ်ကဒံကွံာ်လီၤ. မ့မ့ၢ်ကစၢ်အကလုၢ်ကထါန့ၣ်တဲလဲၣ် ဟးဂီၤတသ့ဘၣ်. ပကဖးကဒီးလံာ်စီဆှံခံတီၤတတီၤ, လံာ်ဧ့ၤဘြံၤ အဆၢဒိၣ် 4 အဆၢဖိ 12 အအံၤစ့ၢ်ကီး မ့ၢ်တၢ်လၢပနၢ်ဟူအီၤတလီၢ်လီၢ် တလီၢ်လီၢ် ဘၣ်ဆၣ် ပဘၣ်တိၢ်န့ၢ်အီၤ လၢတၢ်အိၣ်မူထွဲအဂီၢ်န့ၣ်လီၤ. လံာ်ဧ့ၤဘြံၤအဆၢဒိၣ် 4 အဆၢဖိ 12 တဲဒ်လဲၣ်. အဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၢ်နးတဘ့ၣ် လၢအကနၣ်အံၣ်ခံခီလိာ်, ဒီးစဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်အဆၢ, ဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်ဒီးအတၢ်ကူၣ်တဖၣ်န့ၣ်လီၤ. အသ့ၣ်ညါနသး, အသ့ၣ်ညါတၢ်မူ, နီၤဖးတၢ်အကံၢ်တၢ်အဆၢ, ဒီးတၢ်လၢပဝဲသ့ၣ်တဖၣ်ပမၤခဲလၢာ်န့ၣ် အဝဲဒၣ်ကနဲၣ်ပှၤလၢတၢ်မ့ၢ်တၢ်တီလီၤ. ပကဖးလံာ်စီဆှံသၢတီၤတတီၤ လၢအသိၣ်လိပဝဲသ့ၣ်တဖၣ် တနံၤညါအံၤ, လံာ်စီဆှံအဆၢသ့ၣ်တဖၣ်, စရီထဲန့ၣ်ပသ့ၣ်ညါလံ, လံာ်စီဆှံန့ၣ်ဟးဂီၤတသ့ဘၣ်. မ့ၢ်ဝဲဒၣ်တၢ်မူ, ဒီးတၢ်မူလၢပသးအတၢ်ကူၣ် ကမ့ၢ်တၢ်လၢအဘၣ်ကစၢ်ယွၤအသး, ဒီးတကးဒံးဘၣ်, ပသ့ၣ်ညါလံာ်စီဆှံမ့ၢ်ကစၢ်ယွၤအကလုၢ်ကထါလံ. ပသ့ၣ်ညါအီၤဒုးတလၢတပှဲၤဒံးဘၣ်န့ၣ် လံာ်ယၤကိာ် အဆၢဒိၣ် 2 အဆၢဖိ 26 သိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်ယၤကိာ် 2:26 တဲဝဲဒ်လဲၣ်. အဂ့ၢ်ဒ်အံၤ, ဒ်နီၢ်ခိတအိၣ်ဘၣ်ဒီးသးန့ၣ် မ့ၢ်တၢ်သံအသိးန့ၣ်, တၢ်နာ်တအိၣ်ဘၣ်ဒီးတၢ်မၤတဖၣ် မ့ၢ်တၢ်သံစ့ၢ်ကီးဒ်န့ၣ်အသိးလီၤ. မ့ၢ်စံးဒ်န့ၣ် တဟါညါအံၤ ပဝဲသ့ၣ်တဖၣ် လၢပနၢ်ဟူကစၢ်အကလုၢ်ကထါန့ၣ် သုတမ့ၢ်ထဲပသ့ၣ်ညါတဂ့ၤ, သ့ၣ်ညါဒ်ပသ့ၣ်ညါ သုသ့ၣ်ညါအါန့ၢ်ယၤဒံး. တၢ်လၢတၢ်သ့ၣ်ညါန့ၣ် ညီညီဖိလီၤ. နနၢ်ဟူက့ၤဒီးပှၤတဲနၤဒီးနသ့ၣ်ညါလံန့ၣ်, ဘၣ်ဆၣ်တနံၤညါအံၤတၢ်ကီန့ၣ်အန့ၣ်တခါမ့ၢ်ဝဲဒၣ် တၢ်မၤထွဲ တၢ်ကီန့ၣ်အန့ၣ်န့ၣ်မ့ၢ်တၢ်မၤထွဲလီၤ. နသ့ၣ်ညါညီညီဖိလီၤ. နမၤထွဲတညီထဲသိးနသ့ၣ်ညါဖိ. အဃိန့ၣ် တနံၤညါအံၤန့ၣ် တၢ်လၢတၢ်သ့ၣ်ညါန့ၣ် လီၤဂာ်ဒီးမဲာ်ချံဧါ. နသ့ၣ်ညါန့ၣ် နကွၢ်ဆူၣ်တၢ်မနုၤကမၤသး, ဘၣ်ဆၣ်နမံတထွဲဒီးနခီၣ်န့ၣ် နလဲၤတတုၤနီတဘျီ. ဒ်န့ၣ်အသိးတၢ်လၢတၢ်သ့ၣ်ညါန့ၣ် လီၤဂာ်ဒီးထးဆးတၢ်, ထးဆးတၢ် မ့မ့ၢ်တၢ်မၤထွဲန့ၣ် လီၤဂာ်ဒီးလုၢ်ဘိဖိ, နမ့ၢ်ဆးဘျီဘၣ်မလဲၣ် အဝဲလုၢ်ပ့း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 န့ၢ်နၤဒီး, တနံၤညါအံၤတၢ်လၢ တၢ်သ့ၣ်ညါဝံၤလံန့ၣ်, တၢ်မၤထွဲ မ့ၢ်တအိၣ်န့ၣ် မ့ၢ်ဒၣ် တၢ်ခီလီခီလီစ့ၢ်ကီးန့ၣ်လီၤ. အဃိန့ၣ် တဟါညါအံၤ ပတအဲၣ်ဒိးလၢပဟဲသ့ၣ်ညါတၢ် ပတအဲၣ်ဒိးလၢပဟဲနၢ်ဟူတၢ်, မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ် လၢသ့ၣ်ညါဝံၤဒီးမၤထွဲ ကစၢ်အကလုၢ်ကထါန့ၣ်လီၤ. အဃိန့ၣ် ပအိၣ်ဒီးကစၢ်အကလုၢ်ကထါလုၢ်ဒိၣ်ပှ့ၤဒိၣ်လီၤ. ယဲဒ်အံၤစံးဘျုးကစၢ်ယွၤ, ယတမ့ၢ်ပှၤအဖျဲးဘၣ်, ဒီးယတမ့ၢ်ယကကဲထီၣ်ပှၤအဖျဲးနီတဘျီဘၣ်, မ့တမ့ၢ်လၢကစၢ်ယွၤသူပှၤအဃိန့ၣ် ယတဲဒ်ဒီးယသ့ၣ်နီၣ်သရၣ်ဒိၣ်, သရၣ် Doctor တီဂ့ၤ မၤဂ့ၤကတိၤတၢ်, ဒီးမ့ၢ်ပထီၣ်ကၠိခါန့ၣ် အဝဲဆါညါဒီးထီၣ်ကၠိ, နဆါညါ နထီၣ်ကၠိတၢ်, တၢ်သိၣ်လိဝံၤ ပှၤဂၤန့ၣ် ပှၤပာ်လီၤပှၤကိးတၢ်သိၣ်လိ ပှၤကိးတၢ်သိၣ်လိ, တဲဝဲဒၣ်မတၤမးတကိးသးတၢ်သိၣ်လိ, တၢ်ပှၤသ့ၣ်ညါလီၤသးလၢငါသဲးလီၤန့ၣ်, ပှၤမၤတသ့ၣ်ညါလီၤသးလၢသးထီၣ်လံာ်စီဆှံကၠိန့ၣ်, ဘျီသးဘၣ်ကွဲးလံာ်လၢတၢ်အိၣ်ဖှိၣ်သရၣ်, သရၣ်ဧၢ, ယကဟဲက့ၤလီၤတၢ်သိၣ်လိ, တၢ်သိၣ်လိအဂီၢ် ယကက့ၤသိၣ်လိ Bible စံးလၢဟါခီ မံၤစဲးအသိပှ့ၤ, တၢ်အီၣ်တၢ်အီအပှ့ၤ, တၢ်လၢာ်ဘူၣ်လၢာ်စ့ခဲလၢာ်, ယတၢ်သိၣ်လိခဲလၢာ်န့ၣ် ယကက့ၤခီၣ်လၢာ်တဂၤဃီ, ဒီးကိးက့ၤအီၤယၤတၢ်သိၣ်လိ, တၢ်ဘၣ်တြီလီၤသးသးလၢစရီဒ်န့ၣ်, အန့ၣ်မးသရၣ်အိၣ်ဖှိၣ်သရၣ်တဲ မ့မ့ၢ်ဒ်န့ၣ်ဒ်ဟဲက့ၤစ့ၢ်ကီး, တၢ်နက့ၤခီၣ်လၢာ်နတိၤခဲလၢာ်ဘျီဒ်ပှၤတတူၢ်လိာ်နၤကသ့လၢၤ, အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ကစၢ်ယွၤသူဒၣ်ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. အဃိတနံၤအံၤပဝဲသ့ၣ်တဖၣ်လၢတၢ်မၤလိကစၢ်ကလုၢ်ကထါန့ၣ် ပကဘၣ်မ့ၢ်ဒၣ်ပှၤသ့ၣ်တဖၣ် နၢ်ဟူလံ, နၢ်ဟူလံ ပကဘၣ်ဂံၢ်ဆူၣ်ဘါဆူၣ်လၢတၢ်မနုၤလဲၣ်, တၢ်အိၣ်မူထွဲဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပကဟံးန့ၢ်ဝဲဒၣ်တၢ်ဂ့ၢ်ခိၣ်သ့ၣ် တၢတထံၣ် လၢမ့ၢ်ဒၣ်တၢ်သ့ၣ်ညါတအိၣ် ပမ့ၢ်ပှၤမၤကမၣ်တၢ်ညီညီဖိလီၤ. တၢ်ဂ့ၢ်တၢတခါ, တၢ်န့ၣ်ပကဟံးန့ၢ်တၢ်ဂ့ၢ်သၢခါန့ၣ်, တၢ်သ့ၣ်ညါမ့ၢ်တအိၣ် ပမ့ၢ်ပှၤမၤကမၣ်တၢ်ညီညီဖိလီၤ. ခံခါတခါ, တၢ်အိၣ်မူလၢသူၣ်လီၤအသးလၢတၢ်သ့ၣ်ညါ အအံၤစ့ၢ်ကီး ပကမၤလိ, သၢခါတခါန့ၣ်မ့ၢ်ဒၣ် တၢ်အိၣ်မူလၢမၤထွဲတၢ်သ့ၣ်ညါအခံ, တၢ်ညါအံၤစ့ၢ်, ပမ့ၢ်မၤန့ၢ်တၢ်သၢခါအံၤ, ဒီးပမ့ၢ်မူထွဲအီၤဒီး, တနံၤညါအံၤလံာ်စီဆှံအၢၣ်လီၤတၢ်ဒီးပှၤလီၤတံၢ်လီၤဆဲးလီၤ. ယဲအံၤသ့ၣ်ညါဆိဃာ်န့ၣ်, အဃိသုကွၢ်ယမဲာ်မး, ပပျီန့ၣ် ပျီန့ၣ်, တၢ်ကစၢ်ယွၤဟ့ၣ်နၤ တၢ်စံးဆၢဝံၤလံ. အဃိသုဝဲသ့ၣ်တဖၣ်စ့ၢ်ကီး သုကမၤန့ၢ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤ, ဒီးပကမ့ၢ်ပှၤသ့ၣ်တဖၣ်လၢ ဘၣ်ဆိၣ်ဂ့ၤဆိၣ်ဝါ, တမ့ၢ်ဒ်ပဝဲသ့ၣ်တဖၣ်ပသးလီၤအသိးဘၣ်, ဒ်ကစၢ်ယွၤအိၣ်ဒီးတၢ်တိာ်အသိးအဂီၢ်န့ၣ်, တနံၤညါအံၤပကဟံးန့ၢ်သကိး လံာ်စီဆှံ တၢတတီၤ လၢမ့ၢ်တၢ်သ့ၣ်ညါတအိၣ် ပမ့ၢ်ပှၤမၤကမၣ်တၢ်ညီညီဖိလီၤ. ပကဖးလံာ်စီဆှံတတီၤ မ့ၢ် Bible study အဃိန့ၣ်, လံာ်တၢ်လီၣ်ဖျါအဆၢဒိၣ် 2 လံာ်တၢ်လီၣ်ဖျါ, တၢ်လၢတၢ်လီၣ်ဖျါ, ဒီးလံာ်စီဆှံလၢမ့ၢ်လံာ်တၢ်မၢဖိမၤတၢ်ဒိၣ်တမးဖးကၠါနး, တၢ်လၢတၢ်လီၣ်ဖျါန့ၣ် နမ့ၢ်တဖးလံာ်တၢ်လီၣ်ဖျါန့ၣ် နပာ်စါကွၢ် အဆၢဒိၣ် 2 န့ၣ် ကဲဒီး နမ့ၢ်တပၢန့ၣ် တၢ်လီၣ်ဖျါန့ၣ် ကဲဒီးလီၣ်ဖျါခံ အဆင်တပြေဘၣ်. နဘၣ်ပၢန့ၣ်အပှဲၤ, လံာ်တၢ်လီၣ်ဖျါ အဆၢဒိၣ် 2 အဃိန့ၣ် အဆၢဖိ 12 တုၤလၢ 15, ဘၣ်ဆၣ်ပကဖးတၢ် တုၤလၢ ပကဖးတၢ်တုၤလၢ 10, အိၣ်ဖးခဲလၢာ်ဂ့ၤလီၤ တၢ်ပသးမၤလိလံာ်စီဆှံလၢန့ၣ်နီၤ, ကတဲလဲၣ်, ဒီးကွဲးန့ၢ်တၢ်အိၣ်ဖှိၣ်လၢပ့ၤကမူၣ်အကလူး, ပှၤအိၣ်ဒီးအနး နးအ့ၣ်ဂ့ၤလၢအကနၣ်အိၣ်ခံခီလိာ်တဂၤန့ၣ် စံးတၢ်ဒ်အံၤ, ယသ့ၣ်ညါနအိၣ်နဆိးဖဲမုၣ်ကီၤလံၢ်အလီၢ်ပစိာ်အိၣ်ဝဲအလီၢ်, ဒီးနဟံးဃာ်ယမံၤ, ဒီးလၢယပှၤအုၣ်အသးအကလုၢ်တီစီၤအၤတံၤပၤ, ဒိးသံအသးလၢယဃိ, လၢသုကျါ, ဖဲမုၣ်ကီၤလံၢ်အိၣ်ဝဲအလီၢ်, အမုၢ်နံၤတဖၣ်ဒၣ်လဲာ်န့ၣ် နတသမၢဘၣ်ယတၢ်နာ်ဘၣ်လီၤ. ဘၣ်ဆၣ်ဒီးယပာ်တၢ်ကမၣ်အဆံးအစှၤလၢနလိၤ, အဂ့ၢ်ဒ်အံၤ, နအိၣ်ဒီးပှၤဖဲန့ၣ် လၢအဟံးဃာ်စီၤဘံလးအတၢ်သိၣ်တၢ်သီ, လၢအသိၣ်က့ၤသီက့ၤစီၤဘၤလး, ဒ်သိးအကပာ်တၢ်လီၤဃံၤအလီၢ်လၢပှၤအံၣ်စရ့လးဖိအမဲာ်ညါ, ဒ်သိးပှၤကအီၣ်တၢ်လၢပှၤလုၢ်တၢ်လၢတၢ်ဂီၤ, ဒီးမၤကမၣ်မုၣ်ကမၣ်ခွါလီၤ. ဒ်န့ၣ်အသိး, နအိၣ်ဒီးပှၤလၢအဟံးဃာ်စီၤနံၤကလါအတၢ်သိၣ်တၢ်သီဒ်န့ၣ်အသိးစ့ၢ်ကီးလီၤ. ကဲ, ပတသ့ၣ်နၢ်ဟူပှၤမံၤသ့ၣ်တဖၣ်အံၤဘၣ်. ယၤဒီးမၤတနံၤညါအံၤဘၣ်က့ၤဃုစီၤနံၤကလါ, မ့ၢ်မတၤလဲၣ်. ဒ်န့ၣ်အသိး, တနံၤညါအံၤ လံာ်စီဆှံယၢၤထီၣ်ဝဲဒၣ် ပှၤအမံၤ စီၤအၤတံၤပၤ, ပတသ့ၣ်မၤလိဘူးအဂ့ၢ်ဘၣ်, ဘၣ်ဆၣ်တနံၤညါအံၤဒုး ပကသ့ၣ်ညါလီၤ. သ့ၣ်ညါဒုးသုတမ့ၢ်အီၤလၢအသ့ၣ်ညါဒီးသ့ၣ်ညါဝံၤဒီး ကဘၣ်မ့ၢ်တၢ်အိၣ်မူလၢလီၤဂာ်ထွဲဒီးအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်လၢ ပ့ၤကမူၣ် မ့ၢ်ဝ့ၢ်ဖးဒိၣ်တဝ့ၢ် လၢအိၣ်ဝဲဒၣ်လၢ ရိမ့ၤ ကီၢ်ဆၣ်အၤစံအပူၤ, မ့ၢ်ဝ့ၢ်ဖးဒိၣ်တဝ့ၢ်, အါတက့ၢ်ဝ့ၢ်တဝ့ၢ်န့ၣ် ပှၤဘါဝဲဒၣ် တၢ်ဘါလၢမ့ၢ်ဒၣ် Asclepius, Asclepius, တၢ်လၢတၢ်ဘါ Asclepius န့ၣ် မ့ၢ်ရိမ့ၤတၢ်ဘါတခါ, လၢကိးဝဲဒၣ်လၢတၢ်ဘါလၢအမ့ၢ်ဒၣ် နမ့ၢ်ဘါအီၤန့ၣ် နအိၣ်ဆူၣ်အိၣ်ချ့, ယဆိကမိၣ်က့ၤဝဲကလဲၤဘါတၢ်ဟီၣ်ပီတၢ်ဝဲဒီးအိၣ်ဆူၣ်အိၣ်ချ့ကိးဂၤဒဲး, မ့ၢ်ရိမ့ၤ တၢ်ဘူၣ်တၢ်ဘါလၢကိးလၢ Asclepius မ့ၢ်ဝဲဒၣ်တၢ်မၤဘျါက့ၤပသးအခီပညီန့ၣ်, အဃိန့ၣ် တနံၤညါအံၤ လၢဝ့ၢ်တဝ့ၢ်အပူၤန့ၣ် ပှၤဘါဒံးဒၣ်ရိမ့ၤတၢ်ဘူၣ်တၢ်ဘါ, ဒီးပထံၣ်ဘၣ်ဝဲဒၣ် ဘၣ်တၢ်မၤနးမၤဖှီၣ်ဝဲဒၣ် ပှၤစူၢ်က့ၤနာ်က့ၤတၢ် ဒ်မ့ၢ်ဒၣ်ပှၤခရံာ်ဖိ ဒ်နၤယၤသ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ပှၤအမံၤအိၣ်ဝဲဒၣ်လၢမုၢ်ကပဖးဝဲဒၣ်လၢအမ့ၢ်ဒၣ် စီၤအၤတံပၤ, အဝဲဒၣ်မ့ၢ်ပှၤစူၢ်က့ၤနာ်က့ၤတၢ်တံၢ်နီၢ် ဖဲန့ၣ်န့ၣ် ပှၤမံၤအိၣ်ဝဲဒၣ်မုၢ်ကလၢစီၤတံကလၤန့ၣ် စီၤနံကလၤ စီၤနံကလၤ, နံကလၤ, အဝဲအိၣ်ဒီးအတၢ်သိၣ်တၢ်သီတခါ လၢအဆှၢကမၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်ဒီးတဲဝဲဒၣ်ဒ်လဲၣ်, ပှၤခရံာ်ဖိသ့ၣ်, တၢ်လၢတၢ်ပာ်ထီၣ်တၢ်ဂီၤတၢ်ဖီၣ်အတၢ်အီၣ်တၢ်လုၢ်သ့ၣ်တဖၣ်အံၤန့ၣ် သုအီၣ်သ့ဒၣ် အဂ့ၢ်ဒ်လဲၣ်, မ့ၢ်ပှၤပာ်ထီၣ်ဝံၤလံန့ၣ် သုအီၣ်ဝဲဒၣ်သ့ကစီဒီန့ၣ်လီၤ. အဃိန့ၣ်ပှၤခရံာ်ဖိ လၢတသ့ၣ်ညါတၢ်နီတမံၤ လၢစိၤဆၢကတီၢ်ဖဲန့ၣ်အိၣ်ပီ, အခ့အီၤတၢ်မနုၤလီၤဆီလဲၣ်. ပှၤခရံာ်ဖိလၢတသ့ၣ်ညါတၢ်နီတမံၤအိၣ်ပီအိၣ်ဒၣ်မံၤခရံာ်ဖိ, တနၢ်ပၢၢ်တၢ်နီတမံၤ, တသ့ၣ်ညါတၢ်နီတမံၤ အိၣ်ဒံးဝဲဒၣ်ဂီၢ်မုၢ်ဂီၤပၤလီၤ. ဖဲန့ၣ်ပကထံၣ်ဘၣ်လၢအဝဲတၢ်ဆှၢကမၣ်အဃိန့ၣ် ပှၤတနီၤမၤသကိးတၢ်, ဒီးမုၢ်ကယတဲမုၢ်ကလၢ တၢ်ဘါလၢဝဲ Asclepius ဒီးအဝဲသ့ၣ် တၢ်လုၢ်ထီၣ်တၢ်အီၣ်န့ၣ် အဝဲသ့ၣ်အီၣ်ဝဲလီၤ. တၢ်ဘါထီၣ်တၢ်ဂီၤအတၢ်အီၣ် အဝဲသ့ၣ်အီၣ်ဝဲဒၣ်လီၤ. ဒီးဖဲခါပကထံၣ်ဘၣ်ပှၤယဲၢ်ဒီးစီၤဘံလး, စီၤဘံလးဒ်ပသ့ၣ်ညါဖဲ 2 မိၤၡ့ အဆၢဒိၣ် 22 န့ၣ် အဝဲဂ့ၢ်ဖျါဒၣ်လီၤ. ပထံၣ်ဘၣ်လၢအဝဲဒၣ်ဖဲလံာ်စီဆှံဟ့ၣ်အီၤတၢ်ကမၣ်လၢအမ့ၢ်ဒၣ်တၢ်မနုၤလဲၣ်, အဆှၢကမၣ်ပှၤဂီၢ်မုၢ်သ့ၣ်တဖၣ်လၢကဘါထီၣ်တၢ်ဂီၤတၢ်ဖီၣ်, ဒီးဒ်သိးကမၤကမၣ်မုၣ်ကမၣ်, ကမၤကမၣ်မုၣ်ကမၣ်ခွါလီၤ. အဝဲဒၣ်မ့ၢ်ယွၤအဝံတဂၤလီၤ. ဘၣ်ဆၣ်မ့ၢ်လၢသူၣ်လီသးကွံဝဲဒၣ် ပှၤကလုာ်ဂၤသ့ၣ်တဖၣ် အတၢ်ကနၢၤအတၢ်ဟ့ၣ်ကနၢၤအဃိန့ၣ် ဝဲမၤသကိးတၢ် ဒီးပှၤအဂၤအဃိန့ၣ် ဖဲစ့ၢ်ကီးအဝဲဒၣ်ဘၣ်တၢ်ဒိလီၤစ့ၢ်ကီး လၢပှၤလၢအဆှၢကမၣ် ပှၤဂီၢ်မုၢ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်အီၤ ကစၢ်ယွၤလၢပဘါအီၤတဂၤအံၤ မ့ၢ်ပသ့ၣ်ညါအီၤအဃိပဘါဧါ, မ့တမ့ၢ်ပှၤမၢဆူၣ်ပှၤအဃိပဘါဧါ, မ့တမ့ၢ်ဘၣ်ဒီး မ့ၢ်ပဘါန့ၢ်မါ ပှၤတနီၤနီၤသးလီအမါအဃိဘျၢထံ, ပှၤတနီၤနီၤသးလီအဝၤအဃိဘျၢထံ ခရံာ်ဖိအိၣ်ဝဲဒၣ်တနီၤ ကဲထီၣ်မ့ၢ်ခရံာ်ဖိ, ဖျီမီၤသးလၢခရံာ်ဖိကျိာ်, ဘၣ်ဆၣ်ဘျၢထံဝံၤဘျီန့ၣ် အမါတမ့ၢ်ခရံာ်ဖိ, အဝဲတလဲၤဘါယွၤနီတဘျီဘျီ အမါဘၣ်တဲအီၤ, အကိုရယ်, အကိုတို့ဘုရားကျောင်းပါလေလည်းသွားပါလား, အတၢ်ဘၣ်တဲသ့ၣ်နီၣ်ထီၣ်က့ၤအီၤ ခီဖျိလၢတလဲၤဘါယွၤနီတဘျီအဃိ, လၢန့ၣ်လၢအတမ့ၢ်ခရံာ်ဖိတဂၤ ဘၣ်ဆီၣ်တခူထီၣ်က့ၤအခံန့ၣ်လီၤ. အဃိန့ၣ်တနံၤညါအံၤ တုၤပကဲထီၣ်ပှၤစူၢ်က့ၤနာ်က့ၤ ကစၢ်ခရံာ်လံန့ၣ်, တနံၤညါအံၤပတမ့ၢ်လၢပှၤမိၢ်လုၢ်ပၢ်လၢ် ဒ်စိၤလၢမဲာ်ညါအသိးလၢၤဘၣ်. တၢ်လၢမိၢ်လုၢ်ပၢ်လၢ်ယအဲၣ်ဒိးတဲတၢ်မနုၤလဲၣ်န့ၣ်, တၢ်ဒိၣ်ဘၢဒံးအီၤ လၢမ့ၢ်တၢ်လုၢ်တၢ်လၢ်သ့ၣ်တဖၣ်လီၤ. ပှၤတနီၤနီၤ မ့ၢ်တၢ်အိၣ်ဖှိၣ်သးပှၢ်လံ, ဘၣ်ဆၣ်လဲၤသံကွၢ် ဘ့ၣ်ဒ့ၣ်အဖၢဒ်န့ၣ်လီၤ. နာ်ဒံးဝဲဒၣ် ဘ့ၣ်ဒ့ၣ်အဖၢဒ်န့ၣ်လီၤ. အဃိန့ၣ် တနံၤညါအံၤ ပတံၤတဂၤက့ၤတဲက့ၤဝဲလီၤ. တၢ်ဖံးတၢ်မၤလၢအစံၣ်တပျုာ်လီၤ ကဒံကဒါသ့လီၤ. ဖဲန့ၣ်သးမါန့ၣ် မၢသးလဲၤသံကွၢ်ဘ့ၣ်ဒ့ၣ်, တဲဝဲဒၣ်ဒ်သိး နတၢ်ဖံးတၢ်မၤကဘၣ်လီၢ်ဘၣ်စးအဂီၢ်န့ၣ်, စးထီၣ်လၢနဟဲက့ၤလၢကျဲန့ၣ် တဘၣ်ကတိၤတၢ်ဒီးပှၤနီတဂၤတဂ့ၤ. ဒီးနလဲၤကျဲအဖီခိၣ်ဒံးတၢ်, ပှၤလၢနသ့ၣ်ညါကအိၣ်လီၤအသး, ဖဲလီၤပှၤသံကွၢ်အီၤ, အတံၤနဟဲက့ၤလၢပျၢၤ, အဝဲမၤဒ်န့ၣ်လီၤ တဲသးက့ၤတဲလီၤန့ၣ်, အတံၤ နဟဲက့ၤလၢပျၢၤ, တၢ်တဲလီၤဒ်န့ၣ်လီၤ တၢ်အံၤပှၤကတဲသးလၢသးပျုၢ်လီၤ, သးက့ၤဆံးစါခံမးအီၤ, တၢ်အံၤဘ့ၣ်ဒ့ၣ်တဲသး, နဘၣ်တတဲတၢ်ဒီးမတၤမၤဘၣ်ဒီး သးဟဲက့ၤမၤထွဲဘၣ်လီၤ. အဃိန့ၣ် တၢ်ဒ်န့ၣ်စ့ၢ် အိၣ်ဒံးလၢပှၤစူၢ်က့ၤနာ်က့ၤတၢ်အါမးလီၤ. တနံၤညါအံၤ ပှၤတသ့ၣ်ညါဒံးဒီး, မ်ကမံကနၣ် ပတံၤသရၣ်ဒဲမိတံတဲဝဲဒၣ်စ့ၢ်ကီးလီၤ. ဒ်သိးဟီၣ်ခိၣ်ကခုၣ်လီၤကဘၣ်လီၤအဂီၢ် ဘၣ်မၤတၢ်မနုၤ, တၢ်သ့ၣ်တဖၣ်အံၤ ပထံၣ်ဘၣ်အိၣ်ဒံးဒၣ် လၢခရံာ်ဖိလီၤ. တၢ်ကျိၣ်တၢ်စ့ မၤကဲပုၢ်ဒ့မုၣ်တဂၤအုၣ်သး, သရၣ်ဧၢ, မဲာ်ညါန့ၣ် ယတထိထံၣ်ဘၣ်. အခံနထိထံၣ်န့ၣ်, သးစၢ်ဖးလံာ်စီဆှံမး သးအဲၣ်ဒိးထိတကလုာ်နၤထံၣ်အီၤ, တၢ်ခါကၠီနဘၣ်တဲအီၤဖးတဂ့ၤ, ခဲနမ့ၢ်တကလုာ်, သးဖးတနၤသၢကဘျံး သၢကဘျံးဘျီန့ၣ်, သးလဲၤထိထံၣ် ကစၢ်ယွၤမၤစၢၤသး သးပာ်အကလီၢ်တဆံ, တၢ်တခါအံၤမ့ၢ်နကဘၣ်တဲအီၤ, တၢ်မနုၤလဲၣ်ဒီး တဲတဘၣ်ဘၣ်. အဃိန့ၣ် ယတဲအီၤ တၢ်လၢတၢ်ဆိၣ်ဂ့ၤန့ၣ် အိၣ်တၢ်ဆိၣ်ဂ့ၤအလီဒီးတၢ်ဆိၣ်ဂ့ၤလၢအဟဲလၢယွၤလီၤ. မုၣ်ကီၤလံၢ်စ့ၢ်ကီးဆိၣ်ဂ့ၤတၢ်တဘျီဖိသ့လီၤ. အဃိန့ၣ် ပာ်သူၣ်ပာ်သး နဖးလံာ်စီဆှံဒီးနလဲၤထိထံၣ် ပာ်ခါဒ်တဘၣ်ဟဲတဲကီးယၤ ယဲဒၣ်ဒီးကနၣ်ကီးတၢ်ဒံးစၢ်ဘၣ်. အဃိန့ၣ် တနံၤအံၤတၢ်တၢ်ကျိၣ်တၢ်စ့ တၢ်ထိထံၣ်ထိဆဲသ့ၣ်တဖၣ် ဒီးခဲအံၤလၢ games, online games ဝဲဒ်ပနၢ်တပၢၢ်အဃိန့ၣ် ပြဿနာတအိၣ်ဘၣ်. ဘၣ်ဆၣ်လၢတၢ်အိၣ်ဖှိၣ်အပူၤန့ၣ် ပှၤဒ့ၣ်ကမၣ်ထီၣ်ပှီၢ်, တနီၤနီၤအစ့လၢာ်စီ လၢ games သ့ၣ်တဖၣ်အံၤအဃိန့ၣ်လီၤ. ယတဲဒ်အံၤအဃိန့ၣ် ဟီၣ်ခိၣ်တၢ်စိတၢ်ကမီၤ အစိကမီၤတအိၣ်ယတတဲဘၣ်နီၤ. ယပုၢ်ဒ့ခွါလဲၤမၤလၢ Sedona Hotel အဝဲဒၣ်လဲၤတကိးမုၢ်အီၤလီၤ. တနံၤန့ၣ် တဲအပှၤတဂၤဟဲဘျီပိာ်သးပူၤပီၣ်, တဲဒၣ် ပိုက်ဆံအိတ်ပေး, ဖဲဘျီန့ၣ်သးဟ့ၣ်လီၤတဲကနၣ်, တၢ်နသးလီၤကဒုန့ၣ်, ဘျီသးကစံၣ်လီၤမၤတၢ်တုၤဘျီန့ၣ် သးတဲ ပိုက်ဆံနှစ်ရာပြန်ပေး, လၢန့ၣ်တဂၤက့ၤဟ့ၣ်အီၤသးကါကါခံပီၣ်, သးဟဲတုၤလၢ Sedona Hotel န့ၣ် သးမၤသးထွံသရူးဖဲန့ၣ် ပှၤပဲာ်သးဒီးထံ, အဘျီမၤတဲဆံးဧါ တိၢ်စ့မံလၢ်တၢ်ထံၣ်န့ၣ်, ဖဲန့ၣ်မၤသးသ့ၣ်နီၣ် သးတိၢ်ထၢၣ်, နတိၢ်ထၢၣ်ပာ်ထွဲဖးအံၤကံလံ. အဃိန့ၣ် တနံၤညါအံၤ ဟီၣ်ခိၣ်တၢ်စိကမီၤသ့ၣ်တဖၣ်အံၤစ့ၢ်ကီးန့ၣ် အိၣ်ဝဲဒၣ်လီၤ. ဘၣ်ဆၣ်ပနၢ်ဟူ တဲဒၣ်ပှၤမၤမ့ၢ်လဲၣ်အလီၢ်န့ၣ် ပှၤခရံာ်ဖိမ့ၢ်လဲၤဒီးအလံာ်စီဆှံမ့ၢ်ပာ်အဝဲသ့ၣ်မၤတန့ၢ်ဘၣ်. အဃိတနံၤအံၤပဝဲမ့ၢ်ပှၤစူၢ်က့ၤနာ်က့ၤ ပအိၣ်ဒီး တၢ်စိတၢ်ကမီၤဖးဒိၣ် လၢပှၤလၢအသ့ၣ်ညါကစၢ်ယွၤအမံၤန့ၣ် no other names, မံၤလၢမူခိၣ်အဖီလာ်, မံၤလၢဟီၣ်ခိၣ်ဖီခိၣ် မံၤဂၤတအိၣ်ဘၣ်ထဲယ့ၣ်ၡူးအံၤအမံၤန့ၣ် ပဝဲသ့ၣ်တဖၣ်အံၤ ပမ့ၢ်ပှၤလၢအမၤနၢၤတၢ်လီၤ. ဘၣ်ဆၣ်မုၢ်မဆါတနံၤ ပတလီၤဆီဒီးပှၤအံၤတဃၣ်သ့ၣ်တဖၣ်ဘၣ်. အဝဲသ့ၣ်မၤဒီးပမၤ, အဝဲသ့ၣ်ဘါဒီးပဘါလီၤ. အဃိန့ၣ် တနံၤညါအံၤ ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤလီၤ. တဘျီပှၤတဂၤလဲၤဘှီဒၣ်နၣ်ရံၣ်, အနၣ်ရံၣ်န့ၣ်ဟဲလၢနိုင်ငံခြား ဖိဆှၢန့ၢ်အီၤ, ဘၣ်ဆၣ် အတၢ်တလဲၤဘၣ်, တလဲၤစိၤန့ၣ်က့ၤဆှီဖးယံာ်ယံာ်တၢ်ခဲလၢာ်သၢ, တသ့ၣ်ညါလဲၤဘှီဝဲဒၣ်, လၢန့ၣ်တဲဖါတံၢ်, ဖါတံၢ်နၤယစဲးလဲၤယၤမဲာ် တၢ်အဝဲဟံးဒီးအစဲးတဲကနၣ်ဝဲလဲၤက့ၤန့ၣ်လၢအတဂီၢ်တဂၤ, လဲၤစိာ်လၢဆဲးဘၣ်ခီဖျၢၣ် သူတသ့လၢၤ, နၣ်ရံၣ်ဒီတဖျၢၣ် အိၣ်ဒၣ် တၢ်အခီလီသ့ၣ်တဖၣ်ခဲလၢာ်, အဃိတနံၤအံၤကစၢ်ယွၤတ့ဃာ်ပှၤဒ်မ့ၢ်ဒၣ် original, ဘၣ်ဆၣ်တနံၤအံၤမုၣ်ကီၤလံၢ်အဘျးဝဲဒၣ်, တရံးဝဲဒၣ်တဲ, ဒီးဝဲဒၣ်ပၢနုာ်လီၤဝဲဒၣ်တၢ်မနုၤလဲၣ်, အတၢ်မ့ၢ်တၢ်သ့ၣ်တဖၣ် လၢပမဲာ်ကကးဘၢသးမး, အဃိန့ၣ်တနံၤအံၤပှၤအါဂၤ တသ့ၣ်ညါတၢ်အဃိန့ၣ်, မၤကမၣ်ဘၣ်တၢ်လၢလံာ်စီဆှံပူၤပကကွၢ်, ဒီးတနံၤအံၤသုမ့ၢ်ပာ်သူၣ်ပာ်သးလံာ်စီဆှံလၢပဖးအီၤသ့ၣ်တဖၣ် တနံၤအံၤအါတက့ၢ် မ့ၢ်တၢ်ဂ့ၢ် လၢပတသ့ၣ်တဲအီၤညီနုၢ်သ့ၣ်တဖၣ်အဃိဒီး, ဘၣ်သ့ၣ်သ့ၣ်ပကတဲအီၤအဂီၢ်မ့ၢ်တၢ်လၢအကီန့ၣ်လီၤ. ပကကွၢ်ဝဲဒၣ်ဖဲလံာ်စီဆှံပူၤန့ၣ်လီၤ. ဖျါဝဲဒၣ်ဖဲလံာ်လွံၢ်မိၤၡ့, ပအိးထီၣ်သကိး မ့ၢ်သုတအိးထီၣ်စံးဆၣ်သုတဲတဘၣ်, တမ့ၢ်တၢ်လၢပနၢ်ဟူပူၤစီၤယိၤသးဖိ, စီၤဒၤဝံးဖိအဂ့ၢ်တမ့ၢ်လၢဒ်န့ၣ်စ့ၢ်ဘၣ်. အဃိန့ၣ် နတအိးထီၣ်လံာ်စီဆှံနအိၣ်တ့ၢ်လီၤ. မၤကတနံၤအံၤလဲၤသံကွၢ် ယသိၣ်လိလံာ်စီဆှံ ယတၢ်ဆိကမိၣ်ဟဲဒ်လဲၣ်န့ၣ်, ယတဲဟီၣ်ခိၣ်တရံးန့ၣ်ပတူၢ်လိာ်ဧါ, တဲကမ့ၢ်လၢအသိးနီၤ ဟီၣ်ခိၣ်တရံးနမ့ၢ်တတူၢ်လိာ်န့ၣ် မုၢ်ဒီးလါကဲထီၣ်နၤ, မုၢ်ကခံးလီၤနၤန့ၣ် အက့ဟီၣ်ခိၣ်တရံးသးအဃိဘၣ်မလဲၣ်. အက့န့ၢ်ဒီးညၣ် မုၢ်နံၤဒီးမုၢ်နၤကဲထီၣ်မး အက့ဝဲဘိၣ်မုၢ်ကဟါလီၤ လၢန့ၣ်မုၢ်ကဲထီၣ် ဟီၣ်ခိၣ်တရံးသးမး. ဒီးတနံၤညါအံၤပဝဲသ့ၣ်တဖၣ်စ့ၢ်ကီး ဟီၣ်ခိၣ်တရံးသးအဃိပတရံးလီၤ. ဘၣ်ဆၣ်တနံၤညါအံၤပဝဲသ့ၣ်တဖၣ် ပလဲၤအိၣ်တ့ၢ်တခါ လၢတၢ်သ့ၣ်ညါကစၢ်ယွၤအတၢ်မ့ၢ်တၢ်ဃါ ပလဲၤအိၣ်တ့ၢ်လၢ ဟီၣ်ခိၣ်ဒ်တရံးပတရံးလီၤ. ဘၣ်ဆၣ်တနံၤညါအံၤပလဲၤအိၣ်တ့ၢ်လၢကစၢ်ယွၤအကလုၢ်ကထါအတၢ်အၢၣ်လီၤသ့ၣ်တဖၣ်လီၤ. အဃိတနံၤညါအံၤ မ်ပသုတအိၣ်တ့ၢ်အဂီၢ် ပကဘၣ်မ့ၢ်ပှၤလၢအဟံးန့ၢ်မၤလိကစၢ်အကလုၢ်ကထါအါအါဂီၢ်ဂီၢ်န့ၣ်လီၤ. ကဲပကွၢ်လွံၢ်မိၤၡ့ 16 န့ၣ် ဖဲန့ၣ်တၢ်မၤလိတဘျုးတီၤ လၢပဝဲသ့ၣ်တဖၣ်တနံၤညါအံၤ ပကဟံးန့ၢ်ဝဲဒၣ်တၢ်မၤလိန့ၣ်လီၤ. တၢ်ဂ့ၢ်တခါအံၤန့ၣ်ဒ် မ့ၢ်ဝဲဒၣ်ပှၤလ့ၤဝံဖိ, ပမ့ၢ်ကွၢ်ဒၣ်ဖဲလံာ်လွံၢ်မိၤၡ့ 16 အဝဲသ့ၣ်တဖၣ်န့ၣ် complain ထီၣ်ဝဲဒၣ် စီၤအၤဟရိၣ်လီၤလီၤဆီဆီ, လၢမ့ၢ်ဒၣ်ယွၤအပှၤလုၢ်တၢ်အဒိၣ်တဂၤအံၤန့ၣ် ထံၣ်ဝဲဒၣ်အ quality, ထံၣ်ဝဲဒၣ်အတၢ်မၤတၢ်, ထံၣ်ဝဲဒၣ်အတၢ်အိၣ်မူန့ၣ်ထဲသိးသိးဒၣ်အဝဲသ့ၣ်လီၤ. အဃိန့ၣ် အဝဲသ့ၣ်တသးမံဝဲဒၣ်လၢဘၣ်လုၢ်တၢ်လၢပှၤဂီၢ်မုၢ်အဂီၢ်ဒီး ဘၣ်လုၢ်တၢ်လၢကစၢ်ယွၤအမၢန့ၣ် အဝဲသ့ၣ်အသးတမ့ၢ် အဲၣ်ဒိးပှၤတီၢ်လီၤန့ၢ်အလီၢ်တဆီ လၢမ့ၢ်ဒၣ်ပှၤလုၢ်တၢ်အဒိၣ်လီၤ. ဒီးပကထံၣ်ဘၣ်ဒၣ်ဖဲစီၤကိရး, ပှၤလ့ၤဝံဖိလီၤ, ဒူၣ်ဖိထၢဖိတဒူၣ်အံၤ လၢမ့ၢ်လ့ၤဝံအဒူၣ်, ဒီးပှၤရူၤဘ့ၣ်ဖိသ့ၣ်တဖၣ် လၢအဖိခွါလၢအမ့ၢ်ဒၣ်စီၤအလံအၤ, အဖိခွါလၢအမ့ၢ်စီၤဒၤသၣ်, ဒီးစီၤအဘံရၤ ဒီးတကးဒံးဘၣ် ပကထံၣ်ဘၣ်ဒၣ်စီၤပ့လ့းအဖိလၢအမ့ၢ်ဒၣ် စီၤအိၣ်, အဝဲသ့ၣ်တဖၣ်န့ၣ် ဟဲဒီးပာ်ဒ့ၣ်ပာ်ကမၣ်ဝဲဒၣ် စီၤမိၤၡ့ ဒီးစီၤအၤဟရိၣ်ဒီး ပမ့ၢ်ကွၢ်န့ၣ် ပှၤလၢအဟဲသ့ၣ်တဖၣ်မ့ၢ်ထဲပှၤမဲာ်အံၤပျ့ၤသွဲၣ်လီၤ. ဒီးပမ့ၢ်ကွၢ်ဖဲအဆၢဖိ 3 န့ၣ်တဲဒၣ်လဲၣ်, မ့ၢ်ပှၤမံၤဟူသ့ၣ်တဖၣ်လၢပှၤကလုာ်သ့ၣ်တဖၣ်အကျါလီၤ. အခီပညီမ့ၢ်ပှၤသ့ၣ်တဖၣ်လၢထီၣ်ဖီ, မ့ၢ်ပှၤသ့ၣ်တဖၣ်လၢပှၤအါဂၤထံၣ်အီၤ ဘၣ်ဆၣ်အဝဲသ့ၣ်တဖၣ် ဟဲဝဲဒၣ်လၢစီၤမိၤၡ့ ဒီးစီၤအၤဟရိၣ်ဒီးတဲဝဲဒၣ်ဒ်လဲၣ်, ပသ့ၣ်ညါ သုဝဲသ့ၣ်တဖၣ်အံၤန့ၣ် သုတဲလၢ ကစၢ်ယွၤအသူသူ ဒီးကစၢ်ယွၤပာ်ထီၣ်ထီသုလီၤ. အနီၢ်နီၢ် တမ့ၢ်ထဲသုဘၣ်. ပဝဲစ့ၢ်ကီးကစၢ်ယွၤပာ်ထီၣ်ထီပှၤသ့လီၤ. စီၤမိၤၡ့နၢ်ဟူတၢ်ကတိၤတခါဒီး စီၤမိၤၡ့တီၤလီၤကဒုလိာ်ဘါထုကဖၣ် ကစၢ်ယွၤဧၢ, အအံၤတဖု ဟဲပာ်ဖှိၣ်ထီၣ်သး ဂၤ 250 ညါ တကးဘၣ် လၢမၢဝဲဒၣ်ပဒုးကဲထီၣ်အီၤလၢ ပှၤလုၢ်တၢ်အဒိၣ်လီၤ. အဃိန့ၣ် ပကဖးကွၢ်ဆၢဖိ 8, 16 ဆၢဖိ 8, 9 တဲဒၣ်ဒ်လဲၣ်, ဒီးစီၤမိၤၡ့စံးဘၣ်စီၤကိရး, ဒိကနၣ်လၢ်တက့ၢ်. စီၤလ့ၤဝံအဖိခွါသ့ၣ်ဧၢ, အံၣ်စရ့လးအကစၢ်နီၤဖးသုလၢ အံၣ်စရ့လးအတၢ်အိၣ်ဖှိၣ်အပူၤ, ဒ်သိးအကဒုးဟဲဘူးသု ဒီးအကစၢ်ဒၣ်ဝဲ, ဒ်သိးသုကမၤယွၤအတၢ်အိၣ်အလီၢ်အတၢ်မၤ, ဒီးဆၢထၢၣ်လၢတၢ်အိၣ်ဖှိၣ်အမဲာ်ညါ, ဒ်သိးသုကမၤအခ့အပှၤအတၢ်မၤန့ၣ်, မ့ၢ်တၢ်အဆံးတမံၤလၢသုမဲာ်ညါစ့ၢ်ကီးဧါ. ဒီးလဲၤ, 10 န့ၣ်, ဒီးဒုးလဲၤဘူးလံနၤ လၢစီၤလ့ၤဝံဖိခွါ နဒီပုၢ်ဝဲၢ်ခဲလၢာ်အိၣ်ဒီးနၤလံ, ဒီးသုဃုစ့ၢ်ကီးပှၤလုၢ်တၢ်အဒိၣ်အတၢ် အဝဲသ့ၣ်တဖၣ်ဟဲထီဒါကစၢ်ယွၤ ခီဖျိလၢတၢ်မနုၤလဲၣ်, မၤဘၣ်ပှၤလ့ၤဝံတၢ်မၤန့ၣ်ဖျါလၢ ဖုၣ်ဘၣ်အီၤ, ဒီးအသးတမံဝဲ, အဃိတၢ်မနုၤလဲၣ်, တသ့ၣ်ညါကစၢ်ယွၤအ plan န့ၣ်မ့ၢ်န့ၣ် plan ပမ့ၢ်တဲဒီး plan ဟဲပာ်ဒ့ၣ်ပာ်ကမၣ်ဝဲဒၣ် စီၤမိၤၡ့ဒီးစီၤအၤဟရိၣ်လီၤ. အဃိန့ၣ် တနံၤအံၤကစၢ်ယွၤဟ့ၣ်အီၤမူဒါထ့န့ၣ် အဝဲသ့ၣ်အသးတမံဘၣ်. ဖဲန့ၣ်န့ၣ် စီၤမိၤၡ့အသးဘၣ်ဒိ, ဒီးတဲဝဲဒၣ် ခဲမုၢ်ဆ့ၣ် သုဝဲ 250 မ့ၢ်ပကထံၣ်ဘၣ်ဖဲနီၤ, စီၤမိၤၡ့ကိးစီၤကိရး, စီၤကိရးန့ၣ် ပှၤလ့ၤဝံဒုး ဘၣ်ဆၣ်ဖဲတဲဒၣ်, ဒိကနၣ်တက့ၢ် စီၤလ့ၤဝံအဖိခွါသ့ၣ်ဧၢ, ပှၤလ့ၤဝံဖိခဲလၢာ်ဒ်တဘၣ်ဘၣ်, လီၤဆီဒၣ်တၢ်စီၤကိရးတဂၤလီၤ. ဖဲပကထံၣ်ဘၣ်ဝဲဒၣ် ဖဲစီၤမိၤၡ့တၢမၢဒၣ်ပှၤမၤလီၤဖးပှၤသးဒီး ဒူၣ်ဖိထၢဖိတဒူၣ်အံၤန့ၣ် ပကကွၢ်ဘၣ်ဝဲဒၣ် ဖဲန့ၣ်တဲလဲၣ်, ပှၤလ့ၤဝံအဖိလံၤသ့ၣ်တဖၣ်ဟဲက့ၤလၢစီၤမိၤၡ့အိၣ်လီၤ. မၤလီၤဖးသုသး, ဒီးပကထံၣ်ဘၣ်အဝဲသ့ၣ်တဖၣ် အဖိအမါသ့ၣ်တဖၣ် အိၣ်ဝဲလၢတြဲၤစၢၤဒီးတဲာ်ထီၣ်ဝဲဒၣ်အတၢ်လုၢ်သ့ၣ်တဖၣ် ကစၢ်ယွၤဃုထၢမတၤလဲၣ်, လၢကစၢ်ယွၤမ့ၢ်ဘၣ်အသးဒုး, ကစၢ်ယွၤမ့ၢ်တဲဝဲဒၣ် ပဒ်သိးသုဒုး, ကမ့ၢ်ဒၣ်တၢ်လုၢ်တမံၤဃီလီၤ. ဖဲန့ၣ်စီၤမိၤၡ့ ကစၢ်ယွၤမၢအအိၣ်လီၤဆီဝဲဒၣ်, ဒီးပှၤမုၣ်သ့ၣ်တဖၣ် ဖဲန့ၣ် ပှၤလ့ၤဝံအဖိခွါသ့ၣ်တဖၣ်, ဒီးပှၤတနီၤ လၢ 250 လုၢ်ထီၣ်တၢ်အကျါန့ၣ် ပှၤအိၣ်လီၤဖးအသးလီၤ. ပကထံၣ်ဘၣ်ဝဲဒၣ်ဖဲ စီၤကိရးဒုးအိၣ်ဖှိၣ်အတၢ်အိၣ်ဖှိၣ်ခဲလၢာ်, ပှၤလၢအနာ်အီၤ ပှၤလၢအထီဒါစီၤမိၤၡ့သ့ၣ်တဖၣ်ခဲလၢာ်, အဝဲသ့ၣ်အိၣ်ဝဲဒၣ်လၢတၢ်လီၢ်တတီၤဒီးလီၣ်ဖျါထီၣ်အသးန့ၣ်လီၤ. ဖဲန့ၣ်စီၤမိၤၡ့မၢပှၤမၤလီၤဖးအသးဝံၤဒီးန့ၣ်, ပကထံၣ်အိၣ်တ့ၢ်ဝဲဒၣ်တၢ်မနုၤလဲၣ်, စီၤကိရး, စီၤဒၤသၣ်ဒီးစီၤအဘံရးအဒဲသ့ၣ်တဖၣ်အိၣ်တ့ၢ်ဝဲဒၣ် ရှဲရှဲဖိလီၤ. မ့ၢ်ပှၤဂၤန့ၣ် ဟဲက့ၤလၢစီၤမိၤၡ့အအိၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ပမ့ၢ်ကွၢ်ဖဲ 31 န့ၣ်, ဟီၣ်ခိၣ်အိးထီၣ်အကိာ်ပူၤ, ဒီးယူၢ်လီၤကွံာ် ပှၤ 250 တကးဒံးဘၣ်. ဖဲန့ၣ်လီၤကမၢကမၣ်တခါ, ယဆိကမိၣ်ဒၣ်ပှၤသံဒၣ် 250 လီၤ. ဘၣ်ဆၣ်ပမ့ၢ်ကွၢ်ဖဲအဆၢဖိ 49 န့ၣ်, ပှၤသံဃုာ်ဒီးအဝဲသ့ၣ်တဖၣ် 14700, မ့ၢ်တဲပှၤအဂၤတကလးဘျဲၣ်အံၤ မ့ၢ်ဒၣ်ပှၤသ့ၣ်တဖၣ်လၢ ဘၣ်လဲၤလၢန့ၣ်ဧါ, ဘၣ်အိၣ်တ့ၢ်လံဧါ, ဟိယီၤယီၤ တလဲၤလၢစီၤမိၤၡ့ဧိၤ, တလဲၤစ့ၢ်ကီးဒီးတဖျါလံဘၣ်. ဘၣ်ဆၣ် အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ ပာ်စ့ၢ်ကီး လၢတၢ်စံၣ်ညီၣ်အကျါန့ၣ်လီၤ. အဃိန့ၣ်တနံၤညါအံၤ ကစၢ်ယွၤ မ့ၢ်ကစၢ်ယွၤတဂၤလၢရဲၣ်ကျဲၤတၢ်ခဲလၢာ်ဒ်နနၢ်တပၢၢ်ဘၣ်. ဘၣ်ဆၣ်နနၢ်မ့ၢ်တပၢၢ်န့ၣ် ပှၤလၢကစၢ်ယွၤသူအီၤဒ်မ့ၢ်စီၤမိၤၡ့စီၤအၤဟရိၣ်သ့ၣ်တဖၣ်အိၣ်, အဝဲသ့ၣ်အီၤတၢ်မနုၤလဲၣ်, သးလီဝဲဒၣ်အလီၢ်ကထီၣ်သီတတီၤလၢဟဲထီဒါဝဲဒၣ်ဒီး ကစၢ်ယွၤအတၢ်ရဲၣ်တၢ်ကျဲၤတသံကွၢ်ဝဲဒၣ်ဘၣ်. မ့မ့ၢ်တခီ မ့ၢ်ပှၤလၢ ဟဲထီဒါအဃိပကထံၣ်ဘၣ် ဟီၣ်ခိၣ်အိးထီၣ်သးဒီး ယူၢ်လီၤကွံာ်အဝဲသ့ၣ်ဒီးသံမူဒံး ခဲလၢာ်ခဲဆ့လၢတၢ်စံၣ်ညီၣ်ကျါန့ၣ် 14,700 ညါ. အဃိန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဧၢ, ပမ့ၢ်ပှၤစူၢ်က့ၤနာ်က့ၤတၢ် လၢ အိမ်ထောင်စုစာရင်း ပူၤဒုးဘၣ်သ့ၣ်သ့ၣ် နကမ့ၢ်ခရံာ်ဖိသၢ, မှတ်ပုံတင် ပူၤနကမ့ၢ်ခရံာ်ဖိလီၤ. ဘၣ်ဆၣ်သုတမ့ၢ်ခရံာ်ဖိလၢတသ့ၣ်ညါတၢ်နီတမံၤ, ဒီးပှၤသံအကျါနပာ်တဂ့ၤ. မ်နကမ့ၢ်ပှၤလၢ မ့ၢ်တသ့ၣ်ညါနီတမံၤဒၣ်လဲာ် ဒိးသန့ၤသးလၢတၢ်မနုၤလဲၣ်, ယွၤပှၤကညီန့ၣ် ဟဲက့ၤသုးဘူးသးဒ်မနုၤလဲၣ်, ပှၤလ့ၤဝံအဖိခွါသ့ၣ်တဖၣ်, အဝဲသ့ၣ်ဒုး ဟဲက့ၤသရံးက့ၤ အသးလၢစီၤမိၤၡ့ဒီးထူၣ်ဖျဲးထီၣ်န့ၣ်လီၤ. တၢ်ဂ့ၢ်ခံဒံးတထံၣ် လၢတဟါညါအံၤ ပအဲၣ်ဒိးမၤလီၤတံၢ်က့ၤ ကစၢ်ယွၤအကလုၢ်ကထါလၢပနၢ်ဟူအီၤ လၢပကအိၣ်မူထွဲန့ၣ်လီၤ. ပကဖးဝဲဒၣ် လံာ်စီဆှံတတီၤ, တၢ်ဂ့ၢ်ခံဒံးတထံၣ်အခိၣ်တီဒ်မ့ၢ်ဒၣ် တၢ်အိၣ်မူလၢသူၣ်လီၤအသးလၢတၢ်သ့ၣ်ညါလီၤ. တၢ်လၢနသ့ၣ်ညါတၢ်လံန့ၣ် တမ့ၢ်တၢ်လၢတၢ်ပှဲၤဒံးဘၣ်. နသ့ၣ်ညါလံ နမ့ၢ်တမၤဒံးန့ၣ် အိၣ်ဒၣ်အခီလီလီၤ. အဃိပှၤတနီၤနီၤ အဝဲသ့ၣ်တဖၣ် ဟံးဝဲဒၣ်လံာ်စီဆှံတဆၢအံၤ, ဒီးတဘျီဘျီပကက့ၤရှဲအီၤဖးကီညါ, အ့းဖ့းစူးအခိၣ် 2 အဆၢဖိ 8 ဒီး 9 ပဖးထီဘိလီၤ. ဒီးမ့ၢ်စ့ၢ်ကီးလံာ်စီဆှံတဆၢလၢပအဲၣ်ဘၣ်အီၤလီၤ. မ့ၢ်စ့ၢ်ကီးတၢ်လၢ အဒုးလၢဒုးလီၤပတၢ်အိၣ်မူစ့ၢ်ကီးန့ၣ်လီၤ. ဘၣ်ဆၣ်ယအဲၣ်ဒိးတဲတဘၣ်ဖးလီၤထဲ အ့းဖ့းစူး 2 ဒီးတုၤလၢ 8, 9 တဂ့ၤမး, ဝံသးစူၤဒီးလီၤစ့ၢ်ကီးလၢအဖျၢၣ်တပာ်. ကဲပကဖးကွၢ် အ့းဖ့းစူးခိၣ် 2 အဆၢဖိ 8 ဒီး 9 တဲလဲၣ်, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်. ပှၤတနီၤနီၤန့ၣ် တဲဝဲဒၣ်ဒ်အံၤ, ကစၢ်ယွၤမၤန့ၢ်ပှၤတၢ်ခဲလၢာ်ဝံၤလံအဃိန့ၣ် ပကဲထီၣ်ခရံာ်ဖိတလိၣ်ပမၤတၢ်နီတမံၤလၢၤဘၣ်. တၢ်အံၤတခါလၢတဘၣ်အဂီၢ်ဘၣ်. လံာ်စီဆှံတတဲစ့ၢ်ကီးဒ်န့ၣ်ဘၣ်. အခီပညီန့ၣ်ဒီးတဲဒၣ်, ပှၤမၤန့ၢ်သုဝံၤလံ, တမ့ၢ်လၢသုတၢ်ကျဲးစၢးအဃိဘၣ်. အဝဲသ့ၣ်လဲၤဟံးဝဲဒၣ်ဒ်လဲၣ်, တလိၣ်သုမၤတၢ်နီတမံၤလၢၤဘၣ်, ကစၢ်ယွၤမၤန့ၢ်သုဝံၤလၢာ်လံ. အဃိတဘျီဘျီန့ၣ် တၢ်ဂ့ၢ်သ့ၣ်တဖၣ်အံၤ တဘၣ်ဟံးဖးဖီတဂ့ၤ. ပကဆဲးဖးလၢအဆၢဖိ 10 န့ၣ်တဲဒၣ်ဒ်လဲၣ်, အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ်လၢ ယွၤကတဲာ်ကတီၤပာ်လၢ ပကလဲၤတၢ်လၢအပူၤလီၤ. မ့ၢ်စံးဒ်အံၤ, ဘၣ်မ့ၢ်ထဲတၢ်ဘျုးတခါလၢနပှဲၤပှဲၤ လၢနတမၤတၢ်နီတမံၤဘၣ်. မ့ၢ်ခီကစၢ်ယွၤတဲဒၣ်ဒ်လဲၣ်, ပမ့ၢ်အတၢ်မၤ လၢအတ့လီၤဝဲလၢယ့ၣ်ၡူးခရံာ်အပူၤ. အဃိတနံၤအံၤပဝဲသ့ၣ်တဖၣ် ကစၢ်ယွၤတ့ပှၤ, ဒီးကစၢ်ယွၤမၤပှၤလၢယ့ၣ်ၡူးခရံာ်အပူၤ တၢ်လၢတၢ်ပှဲၤဒ်မ့ၢ်ဒၣ်ကယၢၤ. တနံၤညါအံၤလံာ်စီဆှံတဲ ဒ်သိးပကမၤတၢ်, တၢ်မၤပဘၣ်မၤတၢ်မနုၤလဲၣ်, တၢ်ဂ့ၤတဖၣ် လၢယွၤကျဲၤန့ၢ်ပှၤ, ယွၤဒုးနဲၣ်တ့ၢ်ပှၤ, ယွၤဒုးလၢပှဲၤပှၤလၢပကလဲၤတၢ်လၢအပူၤန့ၣ်လီၤ. အဃိန့ၣ်တနံၤညါအံၤ တၢ်သ့ၣ်ညါလၢအိၣ်သူၣ်လီၤအသး, တၢ်အိၣ်မူလၢအိၣ်သူၣ်လီၤအသးလၢတၢ်သ့ၣ်ညါဒ် အိၣ်ဒၣ်သ့ၣ်ညါယုာ်လီၤ. တမ့ၢ်ဒ် တၢ်မၤထွဲမ့ၢ်တအိၣ်န့ၣ် မ့ၢ်ဒ်ဒၣ် တၢ်လၢပစံးအီၤ လၢအမ့ၢ်ဒၣ် အိၣ်ဒၣ်တၢ်လၢအတပိာ်ထွဲထီၣ်ဘၣ်ဒ် ပတၢ်မၤခံဘၣ်. အဃိန့ၣ် တၢ်ဂ့ၢ်သၢထံၣ်တထံၣ် ဒီးအကတၢၢ်တထံၣ်လၢတဟါညါအံၤ ပအဲၣ်ဒိးမၤလိသကိးကစၢ်အကလုၢ်ကထါဒ် မ့ၢ်ဝဲဒၣ်တၢ်အိၣ်မူထွဲတၢ်သ့ၣ်ညါအခံန့ၣ်လီၤ. တၢ်အိၣ်မူထွဲတၢ်သ့ၣ်ညါအခံန့ၣ်လီၤ. အဃိန့ၣ် တနံၤညါအံၤ ပကကွၢ်ဒၣ်လံာ်စီဆှံခံတီၤန့ၣ်လီၤ. တၢတတီၤဒ်န့ၣ် ဖျါဝဲဒၣ်ဖဲ လံာ်မၢ်ကူး အဆၢဒိၣ် 2 ဖဲန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ကဲ, တဟါညါအံၤ ပက highlight ဝဲဒၣ် တၢ်ဂ့ၢ်တခါအံၤ တစဲးဖိ လၢတဟါညါအံၤ ပကဟံးန့ၢ်သကိး ကစၢ်ယွၤအကလုၢ်ကထါန့ၣ်လီၤ. ကဲ, ဖဲန့ၣ်ပကဖးသကိး အဆၢဖိတစဲး, မၢ်ကူးအဆၢဒိၣ် 2, ဒီးပကဖးအဆၢဖိ 1 တုၤလၢ 3 ဘၣ်သၢ, တၢ်ပကဆဲးမၤလိလီၤန့ၣ် တဲလဲၣ်, ဒီးမုၢ်နံၤတဖၣ်အပူၤကွံာ်ဒီး, ယ့ၣ်ၡူးလဲၤနုာ်ကဒီးဆူကပ့ၤရနီၣ်အပူၤ, ဒီးပှၤနၢ်ဟူလၢအအိၣ်လၢဟံၣ်ပူၤလီၤ. ဒီးပှၤအိၣ်ဖှိၣ်ရိဖှိၣ်တကီၢ်ခါအါဂၤ, တုၤအလီၢ်တအိၣ်လၢၤဘၣ်, လၢကျဲးစၢးထံးဒၣ်လဲာ်န့ၣ် တအိၣ်လၢၤဘၣ်လီၤ. ဒီးစံၣ်တဲၤတဲလီၤအီၤလၢ တၢ်အကလုၢ်ကထါလီၤ. ဒီးဟဲစိာ်ပှၤသံတခီပၤတဂၤ, လၢပှၤလွံၢ်ဂၤစိာ်ဝဲဆူအအိၣ်လီၤ. ကဲ, တဟါညါအံၤ အဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ်တၢ်မၤအသးတခါအံၤန့ၣ်, ပှၤသံတခီပၤတဂၤ, ပမ့ၢ်စံးဝဲဒၣ်လၢကလံၤဖၠးပှၤတဂၤ တခီပၤ, ဟူးတသ့လၢၤ, ဒီးပကထံၣ်ဘၣ်ဒၣ်ဖဲပှၤလၢအဒုးဟူးအီၤ, ပှၤဝဲဒၣ်လွံၢ်ဂၤန့ၣ် ပကထံၣ်ဘၣ်ဝဲဒၣ်ဖဲ အဝဲသ့ၣ်တဖၣ်နၢ်ဟူဝဲဒၣ်လၢကစၢ်ခရံာ်ဟဲန့ၣ်သးခုအဂ့ၢ်ဒ်လဲၣ်, ပှၤတဂၤအံၤန့ၣ်မ့ၢ်မတၤလဲၣ်ဒ်န့ၣ်, အဝဲသ့ၣ်တပာ်ဖျါဘၣ်, ဘၣ်ဆၣ်ကမ့ၢ်ပှၤလၢအဝဲသ့ၣ်အဲၣ်ဘၣ်ဝဲတဂၤလီၤ. အဝဲဒ်ကတိၤတၢ်တသ့ဘၣ်, ဟူးတသ့ဘၣ်, ဖဲပှၤဆှၢအီၤလီၤကလဲၤလီၤ. မ့ၢ်စံးတနံၤအံၤပှၤတဂၤအံၤန့ၣ် ဒိးသန့ၤထီၣ်အသးလၢပှၤလွံၢ်ဂၤလီၤ. ဒီးပှၤလွံၢ်ဂၤအံၤန့ၣ် လဲၤဝဲဒၣ်မ့ၢ်လၢအကၠိမၣ်တဲာ်န့ၣ်လဲၤဝဲဒၣ်, ဘၣ်ဆၣ်တၢ်လၢအဒုးလီၤသးဘှံးဝဲသ့ၣ်တဖၣ်န့ၣ် လံာ်စီဆှံတဲလဲၣ်, တၢ်လီၢ်ပှဲၤလၢဆီလံ, တုၤဒၣ်လဲာ်လၢကျဲကၠိလၢယၤကျဲးစၢးဒၣ်လဲာ်န့ၣ်ဘၣ်မနုၤလဲၣ်, တၢ်လီၢ်ပှဲၤလံအဃိန့ၣ်, အဝဲသ့ၣ်မ့ၢ်တဲဝဲဒၣ်ဒ်လဲၣ်, ပဟဲတၢ်ဒုးဘၣ်ကွၢ် နာ်က့ပကဟဲက့ၤလၢလီၢ်ခံတဘျီသၢ, လၢတၢ်လီၢ်မံဆီၣ်တစဲး, မ့တမ့ၢ် ပဝဲသ့ၣ်တဖၣ် ပကဟဲဟံးနၤ လၢဆိဆိလၢလီၢ်ခံတဘျီသ့န့ၣ်, လွံၢ်ဂၤကဲပကက့ၤသကိးသဲဒၣ်သဲသးဒံး ဘၣ်ဆၣ်တနံၤအံၤပှၤလွံၢ်ဂၤအံၤန့ၣ် တမ့ၢ်ပှၤလၢအနာ်တၢ်ယိယိဖိ, ဒီးဟဲဒီးအိၣ်လၢတၢ်လီၢ်ခံ, ဒီးထံၣ်ဆိဝဲတဘျး, အခြေအနေတဂ့ၤဘၣ် တၢ်ပှဲၤလၢာ်လံက့ၤ, အဃိန့ၣ် တနံၤအံၤပမ့ၢ်ဘၣ်လၢဟံၣ်တၢ်ဘါန့ၣ် ပပာ်သူၣ်ပာ်သး သုမ့တမ့ၢ်ပှၤလၢအဆှၢထီၣ်ကမျၢၢ်ဆူမဲာ်ညါန့ၣ် သုတကးတံာ်ဃာ်ဃီတဂ့ၤ. ပပာ်သူၣ်ပာ်သးဝဲပှၤကညီသ့ၣ်တဖၣ်, ပမ့ၢ်ဘၣ်ယၤန့ၣ် ပဆ့ၣ်နီၤပ့းတံၢ်ဝဲဒၣ်သရဲတပူၤန့ၣ်လီၤ. ဆ့ၣ်နီၤပှဲၤလၢဃီခီၣ်ထံးလီၤ. နကီထီၣ်လဲၤကိာ်လီၤ, နယူထီၣ်လဲၤကိာ်လီၤ, တန့ၢ်ဘၣ်. ပှၤဟဲလၢလီၢ်ခံလီၤဒီး အီ တၢ်လီၢ်ပှဲၤလံယၤလီၤ တဟဲထီၣ်လၢၤ. အဃိန့ၣ် တနံၤအံၤပဝဲသ့ၣ်တဖၣ်တဘျီဘျီစ့ၢ်ကီးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်အံၤလၢအဆှၢပနီၢ်ကစၢ်ဒီးပှၤဂၤဆူ တၢ်ဘူၣ်တၢ်ဘါအခၢၣ်သးတမ့ၢ်ဘၣ်, ပဝဲပနီၢ်ကစၢ်ပလဲၤပံးဃာ်တၢ်ဒ်န့ၣ်လီၤ. မ့ၢ်သုကွၢ်ဟ့ၣ်တၢ်လီၢ်အိၣ်ဒံးဧါ, ပှဲၤလံနကွၢ်ဝဲဒၣ်ပပှၤ, နာ်က့တနံၤအံၤ တၢ်လီၢ်အိၣ်ဒံးဝဲဒၣ်လၢပှၤနာ်တၢ်အလီၢ်တတီၤဒံးလီၤ. ပမ့ၢ်ကွၢ်ဒၣ်လၢတၢ်လီၢ်ဟံၣ်တဖျၢၣ်န့ၣ်အပူၤဒ်န့ၣ် တၢ်လီၢ်တအိၣ်လၢၤဘၣ်. ဘၣ်ဆၣ်ပှၤလၢအနာ်တၢ်အဂီၢ်န့ၣ် တၢ်လီၢ်အိၣ်တတီၤဒံး, မၤတၢ်မနုၤလဲၣ်. ပကစီၣ်ပှၤတဂၤအံၤတုၤလၢခရံာ်အမဲာ်ညါ, တၢ်လီၢ်လၢခရံာ်အမဲာ်ညါအိၣ်ဒံးတတီၤဒံး, ကမျၢၢ်အမဲာ်ညါဒ်လၢာ်လံ. အဃိယဖးလံာ်စီဆှံပယီၤနၤဧၢ, လံာ်စီဆှံတဆၢအံၤဟ့ၣ်ယၤတၢ်ဂံၢ်တၢ်ဘါဒိၣ်မး, လၢပှၤဂီၢ်မုၢ်အမဲာ်ညါဒ်တၢ်လီၢ်တအိၣ်လၢၤဘၣ်ဆၣ်, ပှၤလၢအနာ်ယွၤဒီးမူထွဲဝဲသ့ၣ်တဖၣ်အဂီၢ်, ကစၢ်ခရံာ်အမဲာ်ညါတၢ်လီၢ်အိၣ်ဒံးတတီၤလီၤ. ကွၢ်မး လံာ်စီဆှံမ့ၢ်တဲတၢ်လီၢ်တအိၣ်ဒံး အဝဲသ့ၣ်ဆှၢလီၤခံဆ့ၣ်နီၤဖိတဖျၢၣ်သၢ, ဆဲးမး ခံဆ့ၣ်နီၤဖိဒံးတဖျၢၣ်, ကဲနစီၣ်ဘၣ်ဒၣ်သဲးသးဒံး, ဘၣ်မနုၤလဲၣ် နပိာ်ဆၢဒီးနစၢဃာ် နတိာ်ဃာ်မး ယမံယၤကွၢ်မး, ပတိာ်ဃာ်တၢ်တၢ်ကလံၤဒိးန့ၣ် မၤဟူးတသ့, စၢဃာ်ခံဆ့ၣ်နီၤဖိဆံးဆံးဖိတဖျၢၣ်စ့ၢ် ဘၣ်မနုၤလဲၣ်, အီ တၢ်လီၢ်ဆီလီၤထဲအံၤလီၤ. အက့အခါတၢ်လီၢ်ဆီဒံးကတဲာ်တဖျၢၣ်, တၢ်လၢကတဲာ်တဖျၢၣ်မးတမ့ၢ်တၢ်အံၤန့ၣ်, အဃိန့ၣ် တနံၤအံၤပှၤမ့ၢ်တဲနၤတၢ်လီၢ်ပှဲၤလံ တဘၣ်နာ်ဒံးတဂ့ၤ, နမ့ၢ်နာ်တၢ်အဂီၢ်န့ၣ် ကတဲာ်အလီၢ်အိၣ်တဖျၢၣ်ဒံး, ကတဲာ်အလီၢ်ဒ်တမ့ၢ်အံၤဘၣ်, ဟံၣ်တဖျၢၣ်ဒၣ်, ကတဲာ်မ့ၢ်နုာ်လီၤမ့ၢ်သရိာ်ဒံးဒၣ်ဘၣ်အံၤ, အဃိန့ၣ် တနံၤအံၤတၢ်မဲာ်ညါတၢ်လီၢ်အိၣ်ဒံး, လၢပှၤနာ်တၢ်အဂီၢ်တၢ်လီၢ်အိၣ်ဒံး, လၢခရံာ်အမဲာ်ညါ ပှၤလၢအလဲၤလၢတၢ်နာ်အဂီၢ်တၢ်လီၢ်အိၣ်ဒံး, တဘၣ်နာ်ထဲပှၤလီၢ်ခံထဲနၤ, တၢ်လီၢ်တအိၣ်လၢၤဘၣ်တဂ့ၤ. အဃိန့ၣ် ပကထံၣ်ဘၣ်ဒီးပှၤလုၢ်ဂၤမၤတၢ်မနုၤသ့ၣ် ထီၣ်လၢဟံၣ်ဖီခိၣ် တၢ်လၢယူဒၤဟံၣ်န့ၣ် ဃီအိၣ်လၢတၢ်ကပၤ, ထီၣ်လၢတၢ်ဖီခိၣ်, ဆိဒီးအဝဲသ့ၣ်ကဘၣ်ဟံးဝဲလီၤ. ပလွံၢ်ဂၤ, ဒ်သိးပှၤတဂၤအံၤ ကဖျါထီၣ်လၢကစၢ်အမဲာ်ညါအဂီၢ်ဒုး, ပဘၣ်မၤခးမူတခါအံၤလီၤ. ဆိယနၢ်ပၢၢ်ဝဲဒၣ်, အဝဲသ့ၣ်တဖၣ်ကဘၣ်ဟံးဝဲဒၣ်လွံၢ်ဂၤလၢအတၢ်ဘၣ်သး, လၢပှၤဆါတဂၤအံၤကတုၤလၢခရံာ်အမဲာ်ညါလီၤ. အဃိတနံၤအံၤန့ၣ် ပမ့ၢ်ဆှၢပှၤ, ဆှၢတုၤလၢခရံာ်အမဲာ်ညါ, တနံၤညါအံၤ ပမ့ၢ်ဘါထုကဖၣ်, ဘါတုၤလၢခရံာ်အမဲာ်ညါ, တၢ်တုၤလၢခရံာ်အမဲာ်ညါ ကိၣ်ယဲၢ်ဖျၢၣ်ညၣ်ခံဘ့ၣ် ကဲထီၣ်ပှၤအဂၤ 5000 အဂီၢ် ပိာ်ဒံး, တၢ်တုၤလၢခရံာ်အမဲာ်ညါ ဘၣ်ဆူးဘၣ်ဂီၢ်တအိၣ်နီတခါဘၣ်. အဃိစီၤၡမူၤအလး အဝဲဒၣ်အမိၢ်ဘါထုကဖၣ်လၢအမ့ၢ်ဒၣ် မ့ၢ်ပှၤတဂၤလၢလုၢ်ထီၣ်လၢကစၢ်ယွၤအဃိ အဝဲစိာ်ကဲဘၣ်တရာထူးသၢခါ, ပှၤလုၢ်တၢ်ဒိၣ်ဖဲန့ၣ် ဝံဖဲန့ၣ်, ကဲဘၣ်ဝဲဒၣ်စ့ၢ်ကီး ပှၤခိၣ်ပှၤနၢ်လၢစိၤဆၢကတီၢ်ဖဲန့ၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်လီၢ်အိၣ်ဒံး လၢပှၤလၢအနာ်တၢ်အဂီၢ်န့ၣ်လီၤ. မ့မ့ၢ်အန့ၣ်တဂၤဒ်မၤတၢ်မနုၤကသ့လဲၣ်. လၢခံပကထံၣ်ဘၣ်တၢ်မနုၤလဲၣ်, အဝဲသ့ၣ်တဖၣ် မၤဝဲဒၣ်ခးမူတခါအံၤ, မၤထူၣ်ဖျိဝဲဧါ, မ့မ့ၢ်မၤဝဲဒ်လဲၣ်အံၤတဲတဘၣ်. ဒီးကစၢ်ခရံာ်နာ်က့ ဆိစံၣ်တဲၤတဲလီၤတၢ်သီၣ်ဒိၣ်ဒိၣ်ကကွၢ်ထီၣ်တၢ်ဖိတဘျီဘျီမၢ်ဧၢ, စီၤလၢခံတၢ်မနုၤလဲၣ်, တၢ်သီၣ်တခါအံၤ မ့ၢ်ဝဲဒၣ်ကတဲာ်ဖးဒိၣ်တဖျၢၣ်အလီၢ်တြီၤဒ်န့ၣ်လီၤ. ကတဲာ်ဖးဒိၣ်တဖျၢၣ်အလီၢ်တြီၤဒ် လၢပှၤဆါတဂၤအံၤ အဝဲဒၣ် ပကထံၣ်ဘၣ်ဒၣ်လၢ ပှၤတြီၤဒံးဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်ထီၣ်ဝဲဒၣ်ဆူတၢ်ဖီခိၣ်, ဒီးပကထံၣ်ဘၣ်တၢ်မနုၤလဲၣ်, ဖဲပကထံၣ်ဘၣ်ဝဲဒၣ် အဝဲသ့ၣ်စဲးလီၤဝဲဒၣ်, စဲးလီၤလီၢ်မံလၢပှၤသံတခီပၤတဂၤမံလီၤ. စီၤလီၢ်မံ အဲၣ်ယၤခ့သၢ, မ့တမ့ၢ်ကတဲာ်သံသးဒီး အဲၣ်ယၤခ့ဒီတဘ့ၣ်ဂီၢ်တြီၤဒံး. အဃိန့ၣ် ပကထံၣ်ဘၣ်ဒၣ် ယ့ၣ်ၡူးထံၣ်အဝဲသ့ၣ်လီၤ. တနံၤအံၤပဝဲသ့ၣ်တဖၣ် ပဟဲထံၣ်ဒီးယ့ၣ်ၡူး ဘၣ်ဆၣ်တနံၤအံၤ အရေးကြီးလၢ ယ့ၣ်ၡူးကဘၣ်ထံၣ်စ့ၢ်ကီး ပဝဲလၢအဟဲလၢအအိၣ်လီၤ. ဖဲန့ၣ်ယ့ၣ်ၡူးထံၣ်အဝဲသ့ၣ်အတၢ်နာ်ဘျီန့ၣ် တဲဝဲဒၣ်ဒ်လဲၣ်. ဒီးယ့ၣ်ၡူးထံၣ်အဝဲသ့ၣ်အတၢ်နာ် ကဲပဖးကွၢ်န့ၣ်ယဲၢ်, ပကထံၣ်သကိးကွၢ်ဒီး 2 အဆၢဖိ 5 တဲလဲၣ်. ဒီးယ့ၣ်ၡူးထံၣ်အဝဲသ့ၣ်အတၢ်နာ်, ဒီးစံးဘၣ်ပှၤသံတခီပၤတဂၤန့ၣ်, ဖိဧၢ, နတၢ်ဒဲးဘးပျၢ်လံ. ကစၢ်ခရံာ်မ့ၢ် သူဝဲဒၣ်တၢ်ကတိၤသ့ၣ်ယ့ၣ်က့, တတဲဒၣ်လၢနဘျါက့ၤအီၤဘၣ်, တဲဝဲဒၣ်လၢနတၢ်ဒဲးဘးပျၢ်လံ. စီၤတနံၤအံၤ ကစၢ်ခရံာ်ကမၤဘျါတၢ်အဂီၢ်, ပှၤလၢအခိၣ်ဃၢၤသ့ၣ်တဖၣ် ကဘၣ်အမံၤရှင်းစ့ၢ်ကီးန့ၣ်လီၤ. ဖဲန့ၣ်ပကထံၣ်ဘၣ်ကစၢ်ခရံာ်အတၢ်ကတိၤတဖျၢၣ်အံၤအဃိန့ၣ်, ပှၤလၢအဆ့ၣ်နီၤလၢအိၣ်လၢကစၢ်ခရံာ်အမဲာ်ညါအဃိ ပှၤဟဲဘါယွၤကိးဂၤဒဲးတဘၣ်ဆိကမိၣ်လၢသးစၢၢ်ဆၢကစၢ်ယွၤတဂ့ၤနီၤ. ဖဲပကထံၣ်ဘၣ်ဒၣ်န့ၣ် ပှၤကွဲးလံာ်တနီၤနီၤ ဆ့ၣ်နီၤအိၣ်ဖဲန့ၣ်, ဒီးကူၣ်တၢ်လၢအသးကံၢ်ပူၤ ပဘၣ်ပာ်သူၣ်ပာ်သးတၢ်ဂ့ၢ်တခါအံၤ, လၢအသးကံၢ်ပူၤကူၣ်တၢ်မနုၤလဲၣ်. ပှၤတဂၤအံၤန့ၣ် ကတိၤကမၣ်ကစၢ်ယွၤ, အဂ့ၢ်ဒ်လဲၣ်, မ့တမ့ၢ်ဘၣ်ယွၤတဂၤဘၣ်ဒီး, မ့ၢ်မတၤပျၢ်တၢ်ဒဲးဘးသ့တဂၤလဲၣ်. ကစၢ်ခရံာ်န့ၣ် တုၤခဲအံၤထံၣ်ပှၤယူဒၤဖိတနာ်အီၤဘၣ်, နာ်ဝဲဒၣ်လၢအမ့ၢ်ဒၣ်လဲၣ်, ကလူးတဂၤန့ၣ်လီၤ. မ့ၢ်ဒၣ် ယွၤအကလူးတဂၤအဆင့်လီၤ. နာ်ဝဲဒၣ်ဒ်အမ့ၢ်ဒၣ် ပရောဖက်တဂၤလီၤ. တနာ်ဒ်အမ့ၢ်ယွၤဘၣ်. အဃိအဝဲသ့ၣ်တုၤခဲအံၤတတူၢ်လိာ်ဝဲဘၣ်, အဝဲသ့ၣ်ဘါဒၣ် Yahweh လၢအမ့ၢ်ဒၣ်ကစၢ်ယွၤန့ၣ်လီၤ. အဃိန့ၣ် ပှၤလၢအတဲကစၢ်ခရံာ်တမ့ၢ်ယွၤသ့ၣ်တဖၣ် ဖဲဒ်ယဆိကမိၣ် အဖြေရှင်းမ့ၢ်, ဖဲန့ၣ်ကစၢ်ခရံာ်တဲဝဲဒၣ်ဒ်လဲၣ်. ဘၣ်မနုၤ, မ့တမ့ၢ်ဘၣ်ယွၤန့ၣ်, မ့ၢ်မတၤပျၢ်တၢ်ဒဲးဘးသ့တဂၤလဲၣ်. ဒီးယ့ၣ်ၡူးသ့ၣ်ညါထံလၢအသးကံၢ်ပူၤတကီၢ်ခါ, လၢပှၤတဖၣ်န့ၣ်ကူၣ်တၢ်လၢအသးကံၢ်ပူၤဒ်န့ၣ်, ဒီးစံးဘၣ်အီၤ, ဘၣ်မနုၤလၢသုကူၣ်တၢ်န့ၣ်တဖၣ်လၢသုသးကံၢ်ပူၤလဲၣ်. မ့ၢ်ပစံးဘၣ်ပှၤသံတခီ, ပှၤသံတခီပၤ ညီဖဲလဲၣ်တမံၤလဲၣ်. မ့ၢ်ပစံးလၢ နတၢ်ဒဲးဘးပျၢ်လံန့ၣ် ညီတက့ၢ်ဧါ. မ့ၢ်ပစံးလၢ ဂဲၤဆၢထၢၣ်ဟံးန့ၢ်နလီၢ်မံ, ဒီးဟံးန့ၢ်ညီတက့ၢ်လဲၣ်. မူကကစၢ်ခရံာ်တဲနတၢ်ဒဲးဘးပျၢ်လံခါ အဝဲဟံးထီၣ်စ့ၢ်အလီၢ်မံတအိၣ်ဒံးဘၣ်. ဘၣ်ဆၣ်တုၤလၢပှၤဖၤရံၤၡဲသ့ၣ်တဖၣ်, ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် ပာ်ဒ့ၣ်ပာ်ကမၣ်ဘၣ်ဖဲန့ၣ် ကစၢ်ခရံာ်မၤပိာ်ပၠး, ဟ့ၣ် စိာ်လီၤလီၢ်မံ, တၢ်ဒဲးဘးပျၢ်မၤတကးဒံးဘၣ်. ယမ့ၢ်ကစၢ်တဂၤလၢပျၢ်နတၢ်ဒဲးဘးသ့, ယမ့ၢ်ကစၢ်တဂၤလၢစိာ်လီၤလီၢ်မံက့ၤက့ၤ, အဝဲမၤအံၤခ့မၤပိာ်ပၠး, ဘၣ်ထံၣ်ဝဲဒၣ်ပှၤတၢ်နာ်လံ အဃိကစၢ်ခရံာ်န့ၣ် မ့ၢ်ထံၣ်တၢ်နာ်မၤတၢ်တိၢ်ထီၣ်တိၢ်ထီၣ်တိၢ်ထီၣ် အဃိတနံၤအံၤန့ၣ် ပကထံၣ်ဘၣ်ဒၣ်တဲဒၣ်ဒ်လဲၣ်. မ့ၢ်ပစံးပှၤသံတခီပၤ ဖဲလဲၣ်တခါန့ၣ်ဂ့ၤလဲၣ်. မ့ၢ်နတၢ်ဒဲးဘးပျၢ်လံန့ၣ်ညီဧါ. မ့မ့ၢ် ဟံးထီၣ်နလီၢ်မံ ဒီးက့ၤန့ၣ်ညီဧါ. ဖဲန့ၣ်ပကထံၣ်ဘၣ်ဝဲဒၣ် ဒ်သိးသုကသ့ၣ်ညါလၢပှၤကညီဖိခွါအံၤအိၣ်ဒီးအစိကမီၤ လၢဟီၣ်ခိၣ်ချၢလၢအကပျၢ်တၢ်ဒဲးဘး ဒီးစံးဘၣ်ပှၤသံတခီပၤန့ၣ်, ကဲပကစံးသကိး 11 န့ၣ်လဲၣ်, ယစံးဘၣ်နၤ, ဂဲၤဆၢထၢၣ်, ဒီးစိာ်ထီၣ်နလီၢ်မံ, ဒီးက့ၤက့ၤဆူနဟံၣ်တက့ၢ်. ကစၢ်ခရံာ်ဝဲတဘၣ်လဲၤစှၤထီၣ်အီၤတဂ့ၤ, တဘၣ်လဲၤစှၤထီၣ်ပှၤလၢအနာ်တၢ်သ့ၣ်တဖၣ်အဂီၢ်တဂ့ၤ. အဝဲမၤန့ၢ်ဝဲဒၣ် တုၤလီၤန့ၢ်ဒံး နတၢ်ဆိကမိၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် တုၤခရံာ်ထံၣ်ပတၢ်နာ်လံန့ၣ် အဝဲဒၣ်ပျၢ်တၢ်ဒဲးဘးတကးဒံးဘၣ် ကယဲၢ်မ့ၢ်တၢ်ဆူးတၢ်ဆါလၢပှၤတဂၤအံၤ တမ့ၢ်ကဘျါက့ၤနီၤလီၤ စိာ်ထီၣ်လီၢ်မံက့ၤ မုၢ်ကနဲခါနဲလၢပျံၤ ဘၣ်ဆၣ်က့ၤတၢ်မနုၤလဲၣ် က့ၤ shortcut တံၢ်တံၢ် စီၤယိၤစၢဖှၤတဂၤ ဖဲ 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 ဟ့ ယကဟးထီၣ်တစဲး ကစၢ်ခရံာ်မၢယဟးထီၣ် ယဆိကမိၣ်မး တၢ်နကွၢ်လံာ်စီဆှံနဘၣ်ဆိကမိၣ် ဝဲပှၤဆိကမိၣ်ဒီးတၢ်အဂၤ ဖဲ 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 မုၢ်ကတဲ အိၣ်ဖဲ လၢက့ၤအိၣ်လၢခဲပှၤအဂၤဟဲသ့ သုအိၣ်ဖဲခါသုဆၢ စီၤယိၤစၢဖှိၣ်မိၣ် ပှၤကစီၣ်ဒီးလီၢ်မံတခီ ပှၤနီၢ်နီၢ်လီၢ်မံကတဲာ်ဘၣ်ဒ်အံၤတဲဘၣ် စရီန့ၣ်တနံၤညါအံၤ ကစၢ်ခရံာ်အဝဲဒၣ်မၤတၢ်ဒ်န့ၣ်စ့ၢ် လၢပှၤလၢအနာ်တၢ် ဒီးမူထွဲဝဲသ့ၣ်တဖၣ်န့ၣ်လီၤ. အဃိန့ၣ် စိးကရ့တံၣ် ဖဲ BC 469 န့ၣ် ပှၤမံၤဟူသၣ်ဖျါ လၢမ့ၢ်တၢ်မ့ၢ်တၢ်တီ ဒီးမ့ၢ်ပှၤတဂၤလၢအကူၣ်ဘၣ်ကူၣ်သ့မ့ၢ်စိးကရ့တံၣ်လီၤ. တနံၤန့ၣ် ပှၤသံကွၢ်အီၤ စိးကရ့တံၣ်ဧၢ, တၢ်လၢနသ့ၣ်ညါကတၢၢ်တခါလၢနအဲၣ်ဒိးတဲပှၤန့ၣ်တၢ်မနုၤလဲၣ်. တၢ်ကတိၤတခါအံၤတဲ, တၢ်လၢယသ့ၣ်ညါကတၢၢ်န့ၣ် မ့ၢ်ဒၣ်ယတသ့ၣ်ညါတၢ်နီတမံၤလီၤ. အဃိတုၤမုၢ်မဆါတနံၤဒံး ယဃုသ့ၣ်ညါလီၤယသး လၢယမ့ၢ်တၢ်မနုၤလဲၣ် ဃုသ့ၣ်ညါလီၤစ့ၢ်ကီးသုသးလၢသုမ့ၢ်တၢ်မနုၤလဲၣ်န့ၣ်တက့ၢ်. တၢ်လၢစိးကရ့တံၣ်န့ၣ် အဝဲဆီၣ်လီၤသးန့ၣ် တဲဝဲဒၣ် တၢ်လၢယသ့ၣ်ညါကတၢၢ်တခါန့ၣ် ယတမ့ၢ်တၢ်နီတမံၤဘၣ်. ယဃုသ့ၣ်ညါလီၤယသး တုၤခဲအံၤဒ်ယမ့ၢ်တၢ်မနုၤလဲၣ်န့ၣ် ယဃုသ့ၣ်ညါလီၤယသးအသိးန့ၣ် သုဝဲစ့ၢ်ကီး ဃုသ့ၣ်ညါလီၤသုသး လၢသုကသ့ၣ်ညါလီၤသုသးစ့ၢ်ကီးန့ၣ်တက့ၢ်. ပမ့ၢ်ကွၢ်ဖဲလူၤကၣ်အဆၢဒိၣ် 8 စ့ၢ်ကီး တၢ်တမံၤဃီလီၤ. ပိာ်မုၣ်ဆါသွံၣ် အခါပနၢ်ဟူဒၣ်ထီဘိလီၤ. အဝဲဒၣ်စ့ၢ်ကီးကသံၣ်သရၣ်လၢာ်, ကသံၣ်သရၣ်လၢာ်မးတကးဒံးဘၣ် နလဲၤကူစါသးယံာ်ဘျီ နတိၢ်ဒီးလၢာ်သၢ, စီၤတိၢ်လၢာ်လၢာ် ကသံၣ်သရၣ်လၢာ်လၢာ် တၢ်တလၢာ်လၢတၢ်ဆါခါအီၤ, ယံာ်ဒီးနးဒီးနးဒီး, ဖဲန့ၣ်န့ၣ် အဝဲအိၣ်တ့ၢ်ဒၣ် ကဘၣ်ခီဝဲဒၣ်ကဘၣ်သံလီၤ. ဘၣ်ဆၣ် အဝဲဒၣ်အိၣ်ဒီးတၢ်နၢ်ဟူတခါလၢကစၢ်ခရံာ်ကဟဲန့ၣ်လီၤ. ဒီးအဝဲဒၣ် ဒ်အမ့ၢ်ပှၤယူဒၤ, တၢ်လၢပှၤယူဒၤန့ၣ် ပှၤဘါဝဲဒၣ်တၢ်ဘါဂၤဒိၣ်ဘၣ်, အိၣ်ဒၣ်ပှၤဘါဝဲဒၣ်ကစၢ်ယွၤလီၤ. ဘၣ်ဆၣ်အဝဲဒၣ်အၢၣ်လီၤဝဲဒၣ်လၢခရံာ် မ့ၢ်ကစၢ်တဂၤလၢမၤဘျါက့ၤအီၤသ့လီၤ. အဃိတနံၤအံၤလံာ်ဧ့ၤဘြံၤစ့ၢ်ကီးပာ်ဖျါဝဲဒၣ်လီၤ. ပှၤလၢအဟဲလၢယွၤအအိၣ်န့ၣ် ဘၣ်နာ်လၢကစၢ်ယွၤအအိၣ် ဒီးဟ့ၣ်လီၤလၢတၢ်ဘျုးလီၤ. တနံၤအံၤ လံာ်စီဆှံန့ၣ် နပာ်အီၤလၢကျေးဇူးတော်န့ၣ် အိၣ်ဒၣ်လၢကျေးဇူးတော်လီၤ. နပာ်အီၤလၢပှၤဆါ Bible Society အိၣ်ဒၣ်လၢ Bible Society လီၤ. နလဲၤသံကွၢ်ထဲလဲၣ် 3000, နလဲၤသံကွၢ်ထဲလဲၣ် 2000, လၢခံတနံၣ်န့ၣ် နလဲၤသံကွၢ်ကအိၣ်ဒၣ် 2000, 3000, အိၣ်ဒၣ်လံာ်စီဆှံလီၤ. ဘၣ်ဆၣ်လံာ်စီဆှံတဘ့ၣ်လၢနလဲၤဟံးဒီး 2000, 3000 ဟဲက့ၤဖး ဟ့ၣ်ခီဟ့ၣ်နီၤ, ပှၤလၢအနၢ်ဟူတၢ်ကထူၣ်ဖျဲးလီၤ. တဒ်သိးလၢၤ, တဒ်သိးလၢအိၣ်လၢဆဲးလၢၤဘၣ်. လံာ်စီဆှံတခါန့ၣ် နဟဲက့ၤစိာ်, နဖးအီၤတကးဒံးဘၣ် နတိၢ်န့ၢ်အီၤ, ဒ်သိးယိၤဟၣ်အဆၢဒိၣ် 15 အဆၢဖိ 7 တုၤလၢ 5 တုၤလၢ 7 တဲ, သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤမး, ဖဲဒၣ်သုသးသုကဃ့တၢ် ဖဲမ့ၢ် unlimited လီၤ. အဃိလံာ်စီဆှံအိၣ်လၢနနီၢ်ပူၤ တၢ်ဘျုးတၢ်ဖှိၣ်တဆါလၢၤဘၣ်. လံာ်စီဆှံမ့ၢ်အိၣ်လၢနသးပူၤလီၤန့ၣ်, ဖဲဒၣ်သုသးသုကဃ့တၢ် ဖဲန့ၣ်ဘျီန့ၣ် unlimited ကစၢ်ယွၤကမၤန့ၢ်နၤန့ၣ်လီၤ. အဃိန့ၣ်ပိာ်မုၣ်တဂၤအံၤ အဝဲဒၣ်အဂံၢ်အဘါမး, ယဆိကမိၣ် ပမ့ၢ်တဲပအိၣ်တဆူၣ်ဘၣ်, ပမ့ၢ်တဲပဂံၢ်ပဘါတအိၣ်ဘၣ်ဆၣ်, ယဆိကမိၣ်ပဂံၢ်ပဘါကဆူၣ်န့ၢ်ပိာ်မုၣ်တဂၤအံၤခီဒဲးလီၤ. အဝဲအဂံၢ်ဘါလၢကလဲၤခွဲးကစၢ်ခရံာ်အဘ့ၣ်ဒီးအဂံၢ်ဘါတအိၣ်လၢၤ. 12 နံၣ်နသွံၣ်လီၤ နစ့စါကွၢ်သၢ ဝဲပသွံၣ်တလီၤ 12 နံၣ်တၢ်မး, ပဘၣ်ဃီလီၤ, တိာ်ကွ့တခါ, ပစံၣ်တဲၤတဲလီၤဒၣ်ပပျိၢ်ဆါတကလုာ်န့ၣ်, အိၣ်အဆံးတပျ့ၤ, ပှၤတနီၤနီၤကူၣ်ဖးထီ, ယတဲသရၣ်ကျိာ်နဘါထုကဖၣ်ဆံးဒီး တဲသရၣ်သးမုၢ်ကီၢ်ဒီးဒိၣ်သးကူၣ်လီၤ. အအံၤဒီးမၤတိာ်ကွံာ်လီၤ တမ့ၢ်ဒ်သွံၣ်လီၤ, မ့ၢ်သွံၣ်လီၤဒုး ပဝဲသ့ၣ်တဖၣ်အကိးညါကစၢ်ယွၤခရံာ်ပာ်မူပိာ်မုၣ်တဂၤ မ့မ့ၢ်ပှၤပသံလၢာ် အဂံၢ်အဘါလၢကလဲၤခွဲးကစၢ်ခရံာ်, ကလဲၤဖီၣ်ဝဲဒၣ် အိၣ်တ့ၢ်မီကိး ယသးသံကွၢ်နၤ, တမ့ၢ်ထဲန့ၣ်တၢ်တိၤလၢၤ. အဝဲဒၣ်အတၢ်ဂံၢ်တၢ်ဘါန့ၣ်အိၣ်ဒၣ်ထဲလဲၣ်, touch, တၢ်လၢ touch န့ၣ် မသံး, မသံးတသံး, ဒ်သိးကဲ phone touch screen န့ၣ် မတၤမးတပာ်အီၤဘၣ်, phone န့ၣ် မတၤမးတပာ်အီၤ အိၣ်ဒၣ် ဒ်ဖိဒီးန့ၢ်လီၤ. ကစၢ်ခရံာ်စ့ၢ်ကီး ဒ်န့ၣ်ဖိဒီးန့ၢ်, အဃိန့ၣ် တနံၤညါအံၤပမ့ၢ်ကွၢ်န့ၣ် အဝဲဒၣ်လဲၤဝဲဒၣ် ထဲကလဲၤတုၤလၢကစၢ်ခရံာ်အိၣ်န့ၣ် ဆိကဘၣ်အိၣ်ဘှံးပှဲၤဘျီညါန့ၣ်တဲတဘျီ ဒီးအဝဲဒၣ်တၢ်ဟဲတဘျီအံၤဒ်မ့ၢ်လၢကဘျါက့ၤအဂီၢ်အဃိန့ၣ်, လၢခံကတၢၢ်အဝဲဒၣ် ယမ့ၢ်ထိးဘၣ်ဒၣ်အဆ့ဖိ, တတဲဝဲဒီးယမ့ၢ်ခွဲးဘၣ်အဘ့ၣ်, ယမ့ၢ်ထိးဘၣ်ဒၣ်အဆ့ဖိလီၤ. အဃိသတးန့ၣ် အဝဲဒၣ်လဲၤထိးလီၤကစၢ်ခရံာ်အဆ့လီၤ. မ်တထိးကမၣ်ဝဲဘၣ်နီၤ, တလဲၤထိးဘၣ်ဒၣ်လၢအပျဲၢ်အဆ့, တလဲၤထိးကမၣ်ဒၣ်လၢပှၤဟးလၢကဘၣ်, ကဘၣ်မ့ၢ်ခရံာ်အဆ့, ကဘၣ်မ့ၢ်ခရံာ်, တနံၤညါအံၤနတၢ်ထိးကဘၣ်မ့ၢ်ခရံာ်, တဘၣ်မ့ၢ်ဝဲဒၣ်ဘ့ၣ်ဒံးစံယၤ, တဘၣ်မ့ၢ်ဝဲဒၣ်သရၣ်သမါ, ကဘၣ်မ့ၢ်ခရံာ်, အဝဲဒၣ်လဲၤထိးဝဲဒၣ် ဝံၤလံ, အဝဲတၢ်တိာ်လၢပှဲၤလံ, ဒီးတၢ်လၢတၢ်ပှဲၤလၢကစၢ်ယွၤမၤညီတၢ်မနုၤလဲၣ်, တဲဝဲဒၣ်အသွံၣ်ယွၤတခါန့ၣ် အိၣ်ကတီၢ်ညါ တဘျီဃီလီၤ. အါအီစ့ၢ်ယၤကံနီၤ, မ့ၢ်ကူစါဘၣ်ဖုးအသးန့ၣ် ကဘၣ်အိၣ်ဝဲဒၣ် လၢစ့ၢ်လၢနတဲဘၣ်, နကဘၣ်အိၣ်ကိးမုၢ်လါဒီး ယကွၢ်ပှၤအိၣ်စံၣ်ဆၢသွံၣ်ဆၢသ့ၣ်တဖၣ်, ဘၣ်အိၣ်အီၣ်မ့ၢ်ဝံၤဒီး မီၢ်လံ အိၣ်ဝံၤဒီးမီၢ်လံ, ဒ်န့ၣ်အသိးခ့ပှၤလၢဘၣ်ဆူးဘၣ်ဆါသ့ၣ်တဖၣ်, ယမ့ၢ်လဲၤလၢ နိုင်ငံခြား တနွံန့ၣ် ယထံၣ်စီၣ်ဘိဖျၢၣ်, နဟ့ၣ်နစီၣ်ဘိဖျၢၣ်တၢ်မနုၤ, ကသံၣ်အဘိ, အိၣ်ဒီးအဆ့ၣ်ဖိဆ့ၣ်ဖိဘၣ်ဒီး တီတီတီ ပၢလီၤတကၠီ, တနံၤညါမ့မ့ၢ်ပှၤကညီမၤဘျါနၤန့ၣ်, နဘၣ်စီၣ်တသဲးသး, မ့မ့ၢ်ကစၢ်ယွၤမၤဘျါနၤ, ကတၢၢ်ပာ်ကနၣ်, လံာ်စီဆှံပူၤပာ်ကနၣ်ဒ်တဘၣ်, နာ်က့ကတၢၢ်ဝဲဒၣ်တဘျီဃီလီၤ. အဃိန့ၣ် တနံၤညါအံၤ ပဝဲလၢဘၣ်ဆူးဘၣ်ဆါသ့ၣ်တဖၣ်, ကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ, လၢပှၤလၢအနၢ်ဟူကစၢ်အကလုၢ်ကထါဒီးတိၢ်န့ၢ်ဒီးမူထီၣ်ဝဲဒၣ်ဒီး ဒ်တနံၤညါအံၤဒ်သိးပိာ်မုၣ်တဂၤအံၤထိးကစၢ်ခရံာ်အသိးန့ၣ်, ကစၢ်ခရံာ်လဲၤလၢအခီၣ်အိၣ်တီတီကနၣ်လီၤ. ကစၢ်ခရံာ်တၢ်န့ၣ်သ့ၣ်ညါတၢ်မနုၤ, သ့ၣ်ညါဝဲသ့ၣ်ပှၤဒ်န့ၣ်ထိးမးတအိၣ်နီတဂၤန့ၣ်, အဃိတနံၤညါအံၤနုာ်လၢကစၢ်အမဲာ်ညါ, မ့ၢ်နလီၤဂာ်ဒီးကမျၢၢ် တၢ်ကတံာ်ကတူာ်တိ နာ်က့တဘျါဘၣ်, ဒ်သိးကအီၣ်ဘၣ်အဂီၢ်တိ အီၣ်တလၢအီၣ်နီတဘျီဘၣ်, ဘၣ်ဆၣ်ပိာ်မုၣ်တဂၤအံၤဟဲဒၣ်တဘျီလီၤ. တဟဲဘူးလၢမဲာ်ညါနီတဘျီဘၣ်, အဝဲအတၢ်အံၤဟဲလၢလီၢ်ခံကတၢၢ်လီၤ. ပှၤကညီမၤစၢၤတသ့လၢၤ, ဘၣ်ဆၣ်တၢ်ထိးတဘျီဖိတဘီဖိဒီး ထိးကဖီလီၤဖိန့ၣ် ကစၢ်ခရံာ်အခီၣ်ကါအိၣ်တ့ၢ်တဘျီဃီ, မတၤထိးယၤလဲၣ်, အပျဲၢ်ဘီၣ်ဆ့စါအခိၣ်နူာ်ဟးဂီၤလီၤ. တၢ်အံၤပှၤအိၣ်သးဂၤယဲၢ်ကထိ, ပှၤဟးပသ့ၣ်ထဲကတံာ်ကတူာ်, နတဲဒီးလၢမတၤထိးနၤ, နမ့ၢ်တဲမတၤခွဲးဘၣ်ယဘ့ၣ်လဲၣ်နံၤစး, နမ့ၢ်တဲလၢ မ့ၢ်မတၤတဂၤ ယီၢ်ဘၣ်ယခီၣ်ဖံးနံၤစး, မတၤတဂၤထိးအီၤဒီးယၤ, မတၤကသ့ၣ်ညါလဲၣ် ကစၢ်ဧၢ, ကစၢ်ခရံာ်သံကွၢ် မတၤထိးယၤလဲၣ်, ပိာ်မုၣ်တဂၤအံၤသ့ၣ်ညါလံ, ကစၢ်ခရံာ်တဲဒၣ်အီၤလီၤ. ဖဲန့ၣ်ဘျီအဝဲဒၣ် ပှၤခဲလၢာ်နီၤ စဉ်းစားကွၢ် ပှၤခဲလၢာ်အိၣ်ဂၢၢ်တဟးလၢၤနီတဂၤ, ဖဲန့ၣ်ဘျီအဝဲဒၣ်ဟဲလီၤဖျါထီၣ်သး, ယၤလီၤ. ကစၢ်ဧၢ, ယအိၣ်ဒီးတၢ်တိာ်တခါ, ယတၢ်ဆါလၢမတၤမၤကူစါတဘျါကသံၣ်သရၣ်လၢာ်ဒီးတိာ်လၢာ်န့ၣ် ဒီးယပာ်ယတၢ်ယဟဲဒီးလၢအိၣ်ယၤအံၤမ့ၢ်တၢ်လၢအခံကတၢၢ်လီၤ. ယမ့ၢ်ထိးဘၣ်တၢ် ယကထိးနၤအဂီၢ် ယဲယၤမ့ၢ်ပှၤဆါန့ၣ် ပိာ်မုၣ်အိၣ်ဒီးသွံၣ် ယထိးနၤတဖျၢၣ်, ယမ့ၢ်ထိးဘၣ်ဒၣ်နဆ့ ပဘှါထီၣ်, ဆ့ဖိအံၤဒၣ်လဲာ် ယကဘျါလီၤဒီးကစၢ်ဧၢ, ယထိးတဘျီဃီ ယသ့ၣ်ညါယတၢ်ဆါဘျါလီၤ. ဖဲန့ၣ်န့ၣ်ကစၢ်ခရံာ် တၢ်ကတိၤလၢအတဲဝဲဒၣ်န့ၣ် အဲၣ်ဒိးတဲဝဲဒၣ်ကမျၢၢ်သ့ၣ်တဖၣ်, သုအီၤ, သုတထိးယၤလၢတၢ်နာ်ဧၢ, ပှၤဟးဖဲန့ၣ်ကျါပှၤမဲာ်ဘျီၣ်လၢပာ်, ပှၤဖဲန့ၣ်ကျါပှၤလိၤတဂ့ၤလၢကပာ်, ပှၤလၢအဲၣ်ဒိးဘျါကပာ်တဘျုးဂၤလီၤ ဘၣ်ဆၣ်ပှၤဘျါတၢ်လၢတၢ်နာ်တၢ်ထိးတဂၤလၢ အအိၣ်မူထွဲဝဲဒၣ်အခံန့ၣ်လီၤ. အဃိတဟါညါအံၤ တဘၣ်က့ၤလီၤခီလီၤ, တဘၣ်ဟဲတဲစ့ၢ်ကီးကစၢ်ခရံာ်, မ့မ့ၢ်တခီလၢတၢ်နာ်န့ၣ်တၢ်မနုၤလဲၣ်, မၤထွဲ, တၢ်လၢတဟါညါပမၤလိအီၤသ့ၣ်တဖၣ်မၤထွဲ, အအံၤမ့ၢ်ဝဲဒၣ် ကစၢ်ခရံာ်အဲၣ်ဒိးပာ်ဖျါထီၣ်ဒၣ် သုထံၣ်ယၤ, ပှၤထိးယၤဒ်န့ၣ် ပှၤဘျါလီၤန့ၣ် အဲၣ်ဒိးမၢပိာ်မုၣ်တဂၤအုၣ်အသး, အဃိန့ၣ်အဝဲဒၣ် မတၤထိးယၤလဲၣ် အဝဲဒၣ်တဲဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တၢ်လၢပှၤစူၢ်က့ၤနာ်က့ၤတၢ် ပှၤခရံာ်ဖိန့ၣ် အတၢ်မ့ၢ်တၢ်အိၣ်ဝဲဒၣ်ဒ်သ့ၣ်တဖၣ်န့ၣ်လီၤ. တၢ တၢ်လၢပှၤလၢအိၣ်မူထွဲ ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် ကတိၤဒိ 1 အဆၢဖိ 7 တဲဒၣ်ဒ်လဲၣ်, မ့ၢ်ပှၤလၢမၤလိတၢ်ကူၣ်သ့လၢကစၢ်ယွၤအအိၣ်လီၤ. တမ့ၢ်ဟံးန့ၢ်ဝဲဒၣ် education ဘၣ်, ဟံးန့ၢ်ဒၣ် wisdom, တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါ, အဝဲသ့ၣ်သ့ၣ်ညါတၢ်ခီဖျိလၢကစၢ်ယွၤဟ့ၣ်အီၤတၢ်သ့ၣ်ညါလီၤ. 2 ကရံၣ်သူး အဆၢဒိၣ် 5 အဆၢဖိ 17, အဝဲသ့ၣ်တဖၣ်သီဝဲဒၣ်လၢအိၣ်လၢခရံာ်အပူၤန့ၣ်လီၤ. အဃိသတးန့ၣ် တၢ်လၢပှၤစူၢ်က့ၤနာ်က့ၤတၢ်, ပှၤလၢအမ့ၢ်ပှၤလၢအဘၣ်ဘျုးလၢကစၢ်ယွၤသ့ၣ်တဖၣ် အဝဲသ့ၣ်သ့ၣ်ညါတၢ်အိၣ်မူန့ၣ်အိၣ်ဒၣ်ကစၢ်ယွၤအဘျုးလီၤ. အဃိအဝဲသ့ၣ်အိၣ်မူန့ၣ်ဖှံ, မ့ၢ်ပှၤသ့ၣ်တဖၣ်လၢဖျါဝဲဒၣ်လၢမ့ၢ်ပှၤအသီထီဘိန့ၣ်လီၤ. တကးဒံးဘၣ် ပမ့ၢ်ကွၢ်ဒၣ်ဖဲ ယိၤဟၣ်အဆၢဒိၣ် 1 အဆၢဖိ 13 န့ၣ်, ယိၤဟၣ် 1:13 န့ၣ် တၢ်လၢပမ့ၢ် ကစၢ်ယွၤအဖိမုၣ်ဖိခွါလၢအိၣ်မူထွဲကစၢ်အကလုၢ်ကထါန့ၣ် တဲဒၣ်ဒ်လဲၣ်. 1:13 န့ၣ်တဲဒ်လဲၣ်, ပှၤတဖၣ်န့ၣ် အိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, တမ့ၢ်လၢအိၣ်ဖျဲၣ်လၢမွဲဖၢလီၢ်ပူၤလၢၤဘၣ်. မ့ၢ်ပှၤသ့ၣ်တဖၣ်လၢ အိၣ်ဖျဲၣ်လၢတၢ်သွံၣ်ဘၣ် ဒီးတၢ်ညၣ်အသးတဖၣ်ဘၣ်. တဲဝဲဒၣ်ဒ်လဲၣ်, လၢပှၤကညီ ပထံၣ်ဧါ, ယိၤဟၣ်အဆၢဒိၣ် 1 အဆၢဖိ 13 န့ၣ်တဲလဲၣ်, ပှၤတဖၣ်န့ၣ် အိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်ဝဲလၢယွၤလီၤ. အဃိန့ၣ် အဝဲသ့ၣ်တၢ်အိၣ်မူန့ၣ် မ့ၢ်တၢ်လၢအိၣ်ဖျါဝဲဒၣ်ဒ်န့ၣ်လီၤ. ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် ခီဖျိလၢမ့ၢ်ပှၤလၢအသ့ၣ်ညါဝဲဒၣ်ကစၢ်ယွၤမၤတၢ်လၢအဂီၢ်အဃိန့ၣ် မးသဲ 28 အဆၢဖိ 19, 20 န့ၣ် ဖဲအလဲၤတၢ်အလီၢ် အဝဲသ့ၣ်တဲဝဲဒၣ်ကစၢ်ယွၤအတၢ်မၤဂ့ၤလၢပှၤကိးကလုာ်ဒဲးန့ၣ်လီၤ. အဝဲသ့ၣ် အတၢ်အိၣ်မူန့ၣ် မ့ၢ်ပှၤလၢ မးသဲ 6:33 ဃုဆိကစၢ်ယွၤလၢတၢ်ခဲလၢာ်န့ၣ်လီၤ. ဒီးတကးဒံးဘၣ်တၢ်ဘျုးလၢအဝဲသ့ၣ်ကွၢ်စိဃီန့ၣ် မ့ၢ်လံာ်တၢ်လီၣ်ဖျါ 3:21 ပှၤလၢအမၤနၢၤတၢ်တဖၣ်န့ၣ် ကက့ၤအိၣ်ဘၣ်ဒီးကစၢ်လၢလီၤဆ့ၣ်နီၤန့ၣ်လီၤ. ပကကွၢ်ဘၣ်ဖဲလံာ်လီၣ်ဖျါအဆၢဒိၣ် 3 အဆၢဖိ 21 န့ၣ်တဲလဲၣ်, ပှၤမၤနၢၤတၢ် ကဆ့ၣ်နီၤဒီးယပၢ်လၢလီၢ်ပစိာ်ဖီခိၣ်အသိးန့ၣ်လီၤ. အဝဲသ့ၣ်အတၢ်ကွၢ်စိန့ၣ်မ့ၢ်န့ၣ်လီၤ. လၢခံကတၢၢ် အဝဲသ့ၣ်အ address လၢဟံးန့ၢ်ဝဲလၢကစၢ်ယွၤအအိၣ်န့ၣ် မ့ၢ်ဝဲဒၣ် ယံးရမံယၤ 33 အဆၢဖိ 3 လၢအမ့ၢ်ဝဲဒၣ် ထီဘိမ့ၢ်ပှၤသ့ၣ်တဖၣ် လၢဘၣ်ထွဲဒီးကစၢ်ယွၤလၢအတၢ်အိၣ်မူပူၤန့ၣ်လီၤ. အအံၤမ့ၢ်ဒၣ် ပှၤလၢအအိၣ်မူ ဒီးမၤထွဲကစၢ်အကလုၢ်ကထါသ့ၣ်တဖၣ် အတၢ်လီၤဆီန့ၣ်လီၤ. တၢ်ဂ့ၢ်တၢတခါတဲဒၣ်ဒ်လဲၣ်, မ့ၢ်ပှၤသ့ၣ်တဖၣ်လၢဟံးန့ၢ်တၢ်ကူၣ်သ့လၢကစၢ်ယွၤန့ၣ်လီၤ. ခံခါတခါန့ၣ် မ့ၢ်ပှၤသ့ၣ်တဖၣ်လၢအိၣ်လၢခရံာ်အပူၤ ဒီးဖျါသီဒၣ်ထီဘိန့ၣ်လီၤ. သၢခါတခါ တမ့ၢ်လၢပှၤအိၣ်ဖျဲၣ်လၢတၢ်သွံၣ်ဒီးတၢ်ညၣ်လၢၤဘၣ်, မ့ၢ်ပှၤအိၣ်ဖျဲၣ်လၢကစၢ်ယွၤန့ၣ်လီၤ. လွံၢ်ခါတခါ မ့ၢ်ပှၤလၢအတဲကစၢ်တၢ်မၤဂ့ၤထီဘိ လၢပှၤကိးဂၤဒဲးန့ၣ်လီၤ. ယဲၢ်ခါတခါ အဝဲသ့ၣ်မ့ၢ်ပှၤလၢအဃုဆိကစၢ်ယွၤလၢအတၢ်အိၣ်မူန့ၣ်လီၤ. ဒီးတၢ်အဂၤတခါန့ၣ် မုၢ်လၢ်ဝဲဒၣ် မုၢ်တနံၤကမ့ၢ်ပှၤလၢအအိၣ်ဘၣ်ဒီးကစၢ်ယွၤလၢလီၤဆ့ၣ်နီၤတဖျၢၣ်ဃီ, ဒီးတၢ်လၢအဝဲသ့ၣ်တနံၤတနံၤ တၢ်မ့ၢ်တၢ်န့ၣ်မ့ၢ်ဒၣ် မ့ၢ်ပှၤလၢအကတိၤတၢ်ဒီးကစၢ်ယွၤ လၢအမ့ၢ်ဝဲဒၣ် တၢ်အိၣ်သးခဲလၢာ်အဖီခိၣ်န့ၣ်လီၤ. အဃိတဟါညါအံၤန့ၣ် မ်ပသုတမ့ၢ် ပှၤသ့ၣ်တဖၣ်လၢ တၢ်သ့ၣ်ညါတအိၣ်ဒီးမၤကမၣ်တၢ်ညီညီဖိတဂ့ၤ. ပသုတမ့ၢ်စ့ၢ်ကီး ပှၤသ့ၣ်တဖၣ်လၢသူၣ်လီၤအတၢ်အိၣ်မူ လၢတၢ်သ့ၣ်ညါတဂ့ၤ. မ့မ့ၢ်တဟါညါအံၤ ပကလၢထီၣ်ပှဲၤထီၣ်သကိး ဒ်ကစၢ်ကလုၢ်ကထါစံးပှၤအသိး, ကမ့ၢ်ပှၤလၢအိၣ်မူထွဲ တၢ်သ့ၣ်ညါ လၢကစၢ်ကလုၢ်ကထါနဲၣ်ပှၤကျဲ, ဒီးပကလၢထီၣ်ပှဲၤထီၣ်သကိးလၢတၢ်မူထွဲ ကစၢ်ကလုၢ်ကထါကိးဂၤဒဲးတက့ၢ်န့ၣ် မ့ၢ်ဟးထီၣ်ဆၢကတီၢ်နၣ်ရံၣ် ပမၤလိကစၢ်ကလုၢ်ကထါန့ၣ်လီၤ. ပမ့ၢ်ထံၣ်လၢအလိၤ ပမၤပှဲၤသ့အသိးန့ၣ် ပမ့ၢ်ထံၣ်လၢတရှဲတလဲဘၣ်ဒီး ပသုကွၢ်အီၤသ့န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢသရၣ်မုၣ်ဒါအစုပူၤလၢပှၤပၢၤလီၢ်ဆ့ၣ်နီၤအစုပူၤန့ၣ်လီၤ.